ကဲ ဟါလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်မုၢ်ဂၢ်ဖါတံၢ် ပှၤကနၣ်တၢ်ဖိကိးဒံနီၢ်ဂၤဒဲးနၤနီၤ. တၢ်တဟါညါအံၤဒုး ပဟဲတိၢ်နီၣ်လီၤကဒီးသးဒီး FS Karen History ဒီးလံနီၤ. အဃိန့ၣ် တၢ်တဟါညါအံၤဒီး ယကဟဲတဲပၠးကဒီးန့ၢ်သုလၢ ဘၣ်ဃးကဒီး မိၤဆိဖးဘီၣ်သိၣ်, မိၤဆိဖးဘီၣ်သိၣ်နၤနီၤ. တၢ်တကူးဒုးကဲဒၣ် 15 ကူး, တၢ် 15 ကူးန့ၣ် မ့ၢ်ကမၤသးဒ်လဲၣ်. အဃိန့ၣ် ပှၤလၢကူးလဲၢ်ဝဲဒၣ်တဂၤတဖျၢၣ်တဂၤတဖျၢၣ် ဟ့ၣ်ဂံၢ်ဟ့ၣ်ဘါသ့ၣ်တဖၣ်န့ၣ် မ့ၢ်ဝံၤလီၤန့ၣ် ပတမၤယံာ်မၤနီၢ်ပသးလၢၤဘၣ်, ဒီးပကလဲၤလၢမိၤဆိဖးဘီၣ်သိၣ်န့ၣ်လီၤ. ပှၤနၤနီၤ ဖဲန့ၣ်တဘျီန့ၣ် တၢ်တဲမိၤဆိဖးဘီၣ်သိၣ်န့ၣ် ဟဲက့ၤတုၤဒၣ်ဖဲကစၢ်ဒူကစၢ်တဝီန့ၣ် မ့ၢ်ဘၣ်ဃးသ့ၣ်ဖိဝၣ်ဖိလၢ ပှၤဒီဖိပၢ်ဒီဖုလံၤသ့ၣ်တဖၣ်န့ၣ် ဟဲဟ့ၣ်အီၤဝံၤလီၤဒုး ဒီးပှၤဒူဖိတဝီဖိမၤစၢၤဒီးဖဲစုတဲာ်ခီၣ်ထံးန့ၣ် တသ့ဖဲသ့န့ၣ် ပှၤမိၤဆိဖးဘီၣ်သိၣ်န့ၣ် တ့ဒိၣ်ထီၣ်ဝဲအဟံၣ်အဃီ, ခါခါန့ၣ် အဟံၣ်ပှၤနီၣ်ဂံၢ်ဒီး အါထီၣ်ဒီးက့ၤ ပှၤတၢ်တဝဲတ့ တ့မ့ၢ်တဲလၢဖုၣ်န့ၣ် မ့ၢ်ဘၣ်ဃးလၢဖးဒိၣ်ခိၣ်ဒုးတ့စၢၤဝဲဒၣ်မိၤဆိဖးဘီၣ်သိၣ်န့ၣ် တ့ဝဲဒၣ်ပၢၢ်တုၤလၢဝံၤလီၤဒုး ကဲဒီးဖးဒိၣ်တဖျၢၣ်ညီ ကလံၤကလၢနၤ. ဖဲဒူပူၤတဝီပူၤဒုး မ့ၢ်ဘၣ်တဲလၢတၢ်ကတိၤလၢာ်ဒုး မိၤဆိဖးဘီၣ်သိၣ်ဒုးဟံၣ်ဒိၣ်လီၤကတၢၢ်အံၤလီၤ. မ့မ့ၢ်ဘၣ်ဃးလၢ ကၠီကပၢၤန့ၣ် တၢ်တဲအိၣ်ဒၣ်လၢမိၤဆိဖးဘီၣ်သိၣ်န့ၣ် မ့မ့ၢ်လၢမိၤဆိဖးဘီၣ်သိၣ်အဖိမုၣ်ဘၣ်ဃးလၢ ကဖီလီၤတဂၤနီၤဒီး အပၢ်န့ၣ်တ့နီၢ်အခါလီၤဆီဆီတဖျၢၣ်. မ့မ့ၢ်လၢဖးဒိၣ်ခိၣ်န့ၣ် အိၣ်သကိးဒၣ်မိၤဆိဖးဘီၣ်သိၣ်ဝဲန့ၣ် ကဘၣ်ဝဲတတီၤဖိယ့ၤနၤ, ကဘၣ်လၢထီၣ်ဘးလၢအနွံညါက့ၤ ပၢၢ်တုၤလၢတ့ဟံၣ်တ့ဃီဝံၤလီၤဒုး တဘျီန့ၣ် တၢ်တဲတဲဝဲဒၣ်မိၤဆိဖးဘီၣ်သိၣ်န့ၣ် ကဲတၢ်တဲအီၤကၠီ ယဟဲအိၣ်သကိးနၤန့ၣ် ပှၢ်ဖးယံာ်လံနၤ, အံၤဒီးဘၣ်ဒီး ဒ်န့ၣ်ဒုး ကဘၣ်က့ၤဒီးတပ့ၤအသးနၤ တၢ်တဲအီၤ. တဘျီမိၤဆိဖးဘီၣ်သိၣ်တၢ်တဲအီၤဒီး ကဲပုၢ်ဒီး တၢ်ဘျုးဒိၣ်မးကၠီတဲ လၢနဟဲတ့စၢၤဘၣ်ဃးလၢကၠီဟံၣ်ကၠီဃီန့ၣ် အံၤဒီးနက့ၤဒီးဘၣ်လဲၤဆှၢနၤဟီ တၢ်တဲအီၤ. တလိၣ်လဲၤဆှၢ တလိၣ်လဲၤဆှၢဝဲဒၣ် သးကက့ၤကျဲလၢပှၤဟးထီၣ်ဃ့ၢ်လီၤညီနုၢ်တကပၤ တၢ်တဲအီၤ ဘၣ်တၢ်နီတမံၤဘၣ်. ဒီးဘၣ်ဂ့ၤတဘၣ်ဂ့ၤဒီး ယမ့မ့ၢ်ယကမၢပှၤလဲၤဆှၢနၤလၢလ့ၣ်မး. တလိၣ်ဘၣ်တဲဝဲဒၣ် သးက့ၤတဂၤသ့လီၤ ဘၣ်နီတမံၤဘၣ်. အိၣ်တဘျီလၢညါနတိသးလၢကျဲန့ၣ် သးက့ၤထီၣ်ဘူးကတုၤလံဒၣ် တၢ်တဲအီၤ ဘၣ်နီတမံၤဘၣ်. တမ့ၢ်လၢသးက့ၤလၢပှၢ်ဖးဒိၣ်ပှၢ်ယိၤပူၤဒ်န့ၣ်တကပၤဘၣ်. သးက့ၤကျဲလၢပလဲၤညီနုၢ်က့ၤညီနုၢ်တၢ်မၢယံၤဒုးယံၤထီၣ်ဖးဒိၣ်မး, ယံၤထီၣ်ဖးဒိၣ်နီၢ်သ့ၣ်တၢ်ပူၤဖျဲးလီၢ်အိၣ်ဒိၣ်တစဲးဖိ တၢ်တဲအီၤကၠီ ဘၣ်နီတမံၤဘၣ်. တဘျီမိၤဆိဖးဘီၣ်သိၣ်မၤတဘၣ်လၢၤဒီး တဘျီန့ၣ် မိၤဆိဖးဘီၣ်သိၣ်န့ၣ် ကတဲာ်ကတီၤထီၣ်ဖးန့ၣ် တၢ်အီၣ်တၢ်အီဒံးအီၤ တၢ်ညၣ်ကၣ်ဃ့မနၤကၣ်ဃ့ဝံၤလီၤဒုး ဖးဒိၣ်ခိၣ်န့ၣ် တၢ်တဲတၢ်ထွဲထီၣ်ဃီဒီးဟဲက့ၤဝဲန့ၣ်နၤ. တဘျီလၢမ့မ့ၢ်လၢမိၤဆိဖးဘီၣ်သိၣ်န့ၣ် တၢ်တဲအိၣ်ကဒီးဖဲအကစၢ်ဒူကစၢ်တဝီ မၤဝဲဒၣ်တနံၤအီၣ်တနံၤ မၤတသီအီၣ်တသီ မၤဝဲယံာ်ထီၣ် ယံာ်ထီၣ်ယံာ်ထီၣ်န့ၣ် တၢ်ဆၢကတီၢ်ဒုးလဲၤတရံးအသးဒ်တဘျုးလါညါက့နၤ. တၢ်မၤတ့ၢ်တၢ်ပှဲၤလါ ပှဲၤလါပှဲၤနံၣ်ပှဲၤနံၣ်န့ၣ်တတဲဘၣ်. တဲလၢမိၤဆိဖးဘီၣ်သိၣ်န့ၣ် ဟဲက့ၤအိၣ်ဒီးဖဲကစၢ်ဒူကစၢ်တဝီန့ၣ် ဘၣ်ဖးယံာ်ဖိညါဒံးနၤ. အဃိန့ၣ် တၢ်တဲလၢ သဝီဖိဒီးတဖျၢၣ်နၤ, သဝီဖိလၢန့ၣ် တၢ်တဲဝဲဒၣ်သဝီသီလီၤ. သဝီသီလၢန့ၣ် အိၣ်သူၣ်လီၤသးလၢ ဘၣ်ဃးပှၢ်ဘီၣ်သိၣ်ကိးတဘ့ၣ်န့ၣ် မ့ၢ်သုကနီၤဘၣ်ဒံးဧါ. လၢညါမိၤဆိဖးဘီၣ်သိၣ်ဖးတခိးဖးတၢၢ်ကွဲးဒီးဖးတၢ်ခံး အဝဲသ့ၣ်လဲၤခးဝဲဒၣ်ဘၣ်ဃးလၢဖးဆီမံၤအကၠီလဲၤအိၣ်ခိးဝဲဒၣ်ပှၢ်တဘ့ၣ်န့ၣ်မး ထံကျိဝၢ်ခီန့ၣ် ပှၢ်တဘ့ၣ်န့ၣ် စးထီၣ်လၢမိၤဆိဖးဘီၣ်သိၣ်စ့က့ၤအဘီၣ်သိၣ်ဝံနၢ်တဒုန့ၣ်ဝံၤလီၤဒီး တၢ်လီၢ်ဖဲန့ၣ်တခွ့တခွါန့ၣ် မၤသးလၢတၢ်ဒူတၢ်ကိးန့ၣ် တအိၣ်ဝဲအါအါလၢၤဘၣ်. အဃိန့ၣ် ဖဲပှၢ်တဘ့ၣ်န့ၣ် တၢ်တဲသဝီသီန့ၣ် အိၣ်ထီၣ်တဖျၢၣ် သဝီသီတဖျၢၣ်န့ၣ် တၢ်တဲပှၤဟံၣ်ခိၣ်ဒီးကဘၣ်ဒၣ်အဖျၢၣ် 10 ဆူၣ်ဆူၣ်ကတၢၢ်ဖျၢၣ်လီၤသၢ. တဲလၢအဟံၣ်ပှၤနီၣ်ဂံၢ်ဒ်န့ၣ် လၢဃိဒီးဖိဒံဖိသၣ်သူၣ်က့သးပှၢ်ခဲလၢာ်ခဲဆ့န့ၣ် ကအိၣ်ဝဲအဂၤ 50, သံဆိကမိၣ်န့ၣ် ပှၤအဂၤ 50 ဒ်ဟံၣ်ခိၣ်ကအိၣ်ပှဲၤဖျၢၣ်လဲၣ်နီၤ. မ့ၢ်အိၣ်နီၢ်ကစၢ်ကအိၣ်အါကတၢၢ်အဖျၢၣ် 10, 12 ဖျၢၣ် 13 ဖျၢၣ်န့ၣ် ဆူၣ်ဆူၣ်ကတၢၢ်လီၤသၢ. ပှၤကညီလၢညါတနီၤတၢ်မၤဒံမၤဖိအါကတီၢ်ယဲဒီး အဃိန့ၣ် ပှၤဒူဖိတဝီဖိန့ၣ် ဟဲအိၣ်ဒၣ်ဖဲန့ၣ် တၢ်တဲဝဲကိးက့ၤလၢသဝီသီ, သဝီသီနၤ. တၢ်လၢသဝီသီတဖျၢၣ်န့ၣ် တၢ်တဲအိၣ်သူၣ်လီၤသးဒုး န့ၢ်ဒၣ် 2 နံၣ်ဘျဲၣ်ဘျဲၣ် ဘူးထီၣ်လၢ 3 နံၣ်ယဲလံ. အဃိန့ၣ် ဟဲမၤအီၣ်ဃုာ် ဟဲမၤအီၣ်သံဘၣ်လီၤ လၢညါအိၣ်ဒၣ်ကစၢ်ဒူကစၢ်တဝီန့ၣ် အတၢ်စံၣ်တပျ့ၢ်ဘၣ်. ဒ်သိးပှၤကညီလၢညါန့ၣ် အဝဲသုးလီၢ်သုးကျဲဆူၣ်ဒီးက့ၤ အိၣ်တၢ်လီၢ်တၢ်ကျဲန့ၣ်ဒီးလၢတၢ်ဖံးအီၣ်မၤအီၣ်တၢ်ဂ့ၢ်ကျိၤ တၢ်သူၣ်အီၣ်ဖျးအီၣ်တၢ်ဂ့ၢ်ကျိၤ အစ့ၢ်မ့ၢ်တပျ့ၢ်န့ၣ် အဝဲသ့ၣ်န့ၣ်ပျီလီၤလီၤ. ဒ်န့ၣ်အသိးစ့ၢ်ကီးလီၤ သဝီဖိတဖျၢၣ်န့ၣ် အဝဲသ့ၣ်န့ၣ် ဟဲအိၣ်ဒၣ်ဖဲ ဟဲတ့ထီၣ်ဖဲပှၢ်တဘ့ၣ်န့ၣ် အကိာ်ပူၤန့ၣ် အဝဲသ့ၣ်န့ၣ် လုၢ်လၢ်သးသမူလၢတၢ်ဖဲးအီၣ်ဃုာ်ဖဲးအီၣ်သံ တနီၤနီၤဖဲးအီၣ်ဃုာ်ဖဲးအီၣ်သံ ထူဆံထူပှဲၤ တနီၤနီၤလၢဃုအီၣ်ဃာ်တၢ်မုာ်သ့ၣ်န့ၣ် ဃုအီၣ်ဃာ်တၢ်န့ၣ် မ့ၢ်ဘၣ်ဃးလၢတၢ်လဲၤတၢ်က့ၤဒီး အါတက့ၢ်လၢသူဝဲလၢလ့ၣ်လၢကျိာ်ဖိပနၢ်ဖိန့ၣ်လီၤနၤ အဝဲသ့ၣ်န့ၣ်မၤဝဲဒၣ်ယဲန့ၣ် ဖဲဒူပူၤတဝီပူၤန့ၣ်ဒုး တၢ်တဲဝဲဒၣ်မိၤဆိဒုးအိၣ်တဘျုးဂၤညါက့ၤ မိၤဆိဒုးပာ်လီၤသးလၢမိၤဆိဖးဒိၣ်ဒီးအိၣ်တနီၤ မိၤဆိသီဒီးအိၣ်ဒီးတနီၤက့ၤ တၢ်မ့ၢ်ပှၤမၤကျိသ့ၣ်ဒီး အါတက့ၢ်လၢအဝဲသ့ၣ်န့ၣ် ပဲပျိလဲၤလဲၤလီၤ. ကျိ river ကိလိဆဲးဖိအသ့ၣ်တဖၣ်န့ၣ် အတၢ်တအိၣ်ဘၣ် အိၣ်ဒၣ်ဖဲ ကၠီမုၢ်ဒုယိယိလီၤ. ကျိချံပှၤသၣ်နာ်က့သ့ၣ် တၢ်တဲဒၣ် တနီၤနီၤန့ၣ် နကဘၣ်ဃုဘၣ်ကီက့ၤ, ဃုဘၣ်ကီနာ်က့သ့ၣ် မ့ၢ်လၢပှၤသၣ်ချံညါန့ၣ်ဒုး အဝဲသ့ၣ်တနီၤနီၤတ့ဝဲကသ့ကအိၣ်ဒီးတနီၤမး အဝဲသ့ၣ်ဃုအီၣ်ဃးတၢ်ညီနုၢ်သရၣ်န့ၣ်, ယဲယတနၢ်ပၢၢ်ယဲဘၣ် ကျိပူၤဝဲပယီၤဖီၣ်ဘၣ်နီတဘျီဘၣ်. အီၣ်နၤတၢ်တဲအဝဲသ့ၣ်န့ၣ် အိၣ်ဝဲဒၣ်တနံၤဘၣ်တနံၤ တသီဘၣ်တသီ, တၢ်တဲပှၤဘၣ်တနံၤန့ၣ် ကဘၣ်လၢမုၢ်ဝါထီၣ်ပံလ့ၤ ပံလ့ၤ ပံလ့ၤ တၢ်ပိာ်ခွါအိၣ်ကဒီးတဂၤယဲန့ၣ်, ပှၤဝဲန့ၣ် ဆ့ဃိးဆ့ခွံနုာ်လီၤ ဘူးထီၣ်လၢ 25 လံ, ပှၤနီၣ်တပျိၤတဂၤန့ၣ်, ပှၤတဂၤန့ၣ် ဘၣ်တၢ်ကိးမံၤလၢဖးဒွဲၣ် ဖးဒွဲၣ်, ဖးဒွဲၣ်န့ၣ် တၢ်တဲလၢဂီၤနီၢ်ကုၤသူလ့ၤ သူလ့ၤ သူလ့ၤန့ၣ် ဂဲၤထၢၣ်ဂီၤမး, ဂဲၤထၢၣ်ဖီၣ်ထီၣ်ဝဲထၢၣ်ဖိမိၢ်ဖိကတဲာ်ကတီၤထီၣ်ပှၤကျိချံပှၤသၣ်, ထိၣ်ဝဲဒီးအကျိပဲပျိဃီန့ၣ် ထိၣ်ဒၣ်ဃဲ ဃဲ ဃဲ ဃဲနၤ တဘျီန့ၣ် အမိၢ်ထံၣ်အဘျီဖီၣ်လီၤတၢ်တဲအီၤဖိခွါ ဝဲဒၣ်နဂဲၤထၢၣ်ဒီးနထိၣ်နကျိနဝၣ်တၢ်အံၤ နကလဲၤကက့ၤဒီးဖဲလဲၣ်နၤ. မိၢ်ဆိကမိၣ်သး ယကလဲၤထီၣ်လၢပှၢ်ပူၤနီတဘျီဖိဒီး တၢ်တဲအီၤ. ဟ့, ဒီးဖဲမဟါတဟါနလဲၤဝံၤဒီး နကလဲၤဒီးလီၤတၢ်အံၤ, နကလဲၤမတဂၤလဲၣ်, နကလဲၤတဂၤလၢ်. လဲၤတဂၤဝဲလဲၣ် တၢ်တဲအီၤမိၢ် ယကလဲၤကီၢ်ကီၢ်ဃုာ်ဒီးယသကိးခွါလ့န့ၣ်တဂၤမး, အန့ၣ်အဖးဝံၤဖးဝံၤန့ၣ် အီၤ, ဒီးသ့ၣ်ညါ မ့ၢ်ကလဲၤကွဲးနၤယၤနကိးလ့န့ၣ်တဂၤန့ၣ်, သကိးလ့န့ၣ်တဂၤဒီး ယဆိကမိၣ်ကလဲၤကွဲးလၢအီၤ, ဖဲမဟါကီး ဘၣ်ယၤကီၢ်ကးဝဲဒၣ်လၢအကလဲၤဃုအီၣ်ဃးတၢ်က့ဒီးဘၣ်ဝဲန့ၣ်, ဝဲဒီးမိၢ်တဲဒီးမ့ၢ်လဲၤဒီး ဟးယံာ်ယံာ်ဒီးမိၢ်တဲ, သးတလဲၤယံာ်ဘၣ် ကွၢ်ဖဲသးတကိးခွါန့ၣ် လဲၤစံးသးဒီးကဘၣ်ဖဲ ပှၢ်ဖိပှၢ်ကတီၢ်ထဲးဖဲတၢ်လီၢ်ဖဲတခွ့တခွါလီၤ, လၢပှၢ်ယိၤပူၤလၢဖးယီၤက့ဒီးလဲၤက့ဘၣ်လဲၣ် တၢ်ပှၤဝဲန့ၣ်ပျံၤတၢ်သ့ဒ်သိးသးယံလီၤဒီး ဖလီၢ်အံၤ ဘိၣ်ထီၣ်ပှၤမ့ၤဘိၣ်ထံဘိၣ်မးန့ၣ်, တဘျီန့ၣ် အဝဲအီၣ်ဝဲဒၣ်မ့ၤဘိၣ်ထံဖိဘိၣ်ထီၣ်ဝဲမ့ၤဘိၣ်ထံဘိၣ်ဝံၤလီၤဒီး ပှၢ်အိၣ်ဒၣ်က့ၤလၢကဖျီနီၤ, အပၢ်န့ၣ်ဂဲၤထၢၣ်ချုးန့ၣ်က့ၤနီၤ ဖျီတၢ်တဲအီၤဖိခွါ, ဝဲဒၣ်န့ၣ်ကလဲၤဖဲလဲၣ်တၢ်တဲအီၤ, ယကလဲၤထီၣ်လၢပှၢ်ပူၤတဘျီဝဲအပၢ်တဝဲ, ဒီးနမ့ၢ်လဲၤဒီးလဲၤယံာ်ယံာ်ဒီး, မိၢ်ပၢ်နာ်က့သ့ၣ်သူၣ်ကိၢ်သးဂီၤလၢနဂီၢ်ယဲဘၣ်တဲ တလိၣ်ဘၣ်ဒွးသးကလဲၤပျးသးသကိးခွါဖးဝံၤအခံန့ၣ် ဆိကမိၣ်လဲၤယံာ်ပျးလဲၣ်တၢ်တဲ, တဲကတၢၢ်န့ၣ် အဝဲစံၣ်လီၤဒီးလဲၤ ဒီးမုၢ်ဝါထီၣ်တုၤလီၤဒီး, အဝဲလဲၤ လဲၤလဲၤတုၤလၢ ဖးဝံၤဟံၣ်ကီၢ်တုၤလီၤလၢကိး ဝ့ခွါ, ဝ့ခွါ, ဖျီမၤနီၤလီၤ, မၤနီတမံၤဝဲလဲၣ် ကတဲာ်ကတီၤဘၣ်တၢ်ဖိတၢ်လံၤအဖျီ ဘၣ်မ့ၢ်မံၤအီၤတၢ်န့ၣ်ပဂီၤလဲၣ်နၤ ဒီးဟဲအိၣ်သကိးနၤစဲးဖိတဝဲ, ဟဲထီၣ်ဟဲထီၣ်တဝဲ, တဘျီန့ၣ်ဝဲလဲၤထီၣ်ဝဲဟံၣ်ပူၤန့ၣ် ဒီးထီၣ်တုၤဖဲဟံၣ်ပူၤလီၤဒီး အတကိးခွါကွၢ်ဖျီ, ဝဲဒၣ်န့ၣ်မၤလၢကျိတဝၣ် နကတဲာ်ကတီၤသးဝံၤ နကလဲၤကက့ၤဖဲလဲၣ်နၤ, မဟါဒီးဘၣ်ယၤယနၢ်ဟူ နကီၢ်ကးလၢနကလဲၤဃုအီၣ်ဃးတၢ်လၢပှၢ်ပူၤမ့ၢ်ဧါ, ယဆိကမိၣ်သးယကလဲၤဃုအီၣ်ဃးအီၣ်တၢ်မး, ဘၣ်လီၤ ဘၣ်မ့ၢ်မံၤအီၤ, ဒီးနမ့ၢ်လဲၤဃုအီၣ်ဃးတၢ်ခွါ ယကလဲၤပျးညီနခံနီတဂၤယမီၤနၤတၢ်တဲ, နကလဲၤပျးယခံ ဒီးဘၣ်ယၤဖဲမဟါတဟါန့ၣ် နလဲၤအီၣ်ပှၢ်တပဲာ်လံမ့ၢ်ဧါ တၢ်တဲအီၤ, ဆိကမိၣ်သးနအီၣ်ပှၢ်ဝံၤလီၤဒီး ဆိကမိၣ်သးတကိးနၤလၢၤဘၣ်မး, နလဲၤမုာ်ဒီးအီၤတၢ်တဲအီၤ, လဲၤမုာ်န့ၣ်မုာ်တၢ်တဲအီၤခွါ, ဒီးမနုၤလဲၤတၢ်ဖဲမဟါတဟါန့ၣ် အစ့ၣ်တပျ့ၣ်ဒိၣ်ဒိၣ်ဘၣ်, လဲၤပျးသူၣ်က့သးပှၢ်ခံသ့ၣ်တဖၣ်န့ၣ်, ဝါ, တမ့ၢ်လဲၤ ဆိကမိၣ်သးဒီးမ့ၢ်ဟးလၢ မ့ၢ်ဟးပျးနခံဒီး အစ့ၣ်ကပျ့ၣ်ဒိၣ်စဲးဖိ, သူၣ်ကဖှံသးကဖှံဒိၣ်စဲးဖိ, ဟးပျးဒီးပှၤသူၣ်က့သးပှၢ်ခံသ့ၣ်န့ၣ် ပှၤသူၣ်တဖှံသးတဖှံအကျိဖိဝၣ်ဖိမးတခးဘၣ်ဘၣ် ဖးဝံၤန့ၣ်ကနၣ်ဂီၤဃဲးဃဲးဖးဝံၤန့ၣ်, တဘျီန့ၣ် အဝဲတဲနီၤန့ၣ် အံၤခွါ, ယဟဲကၠီၤနၤကျိချံပှၤသၣ်ကိးညါဖျၢၣ် 10 ယၤယဲၢ်တဲဝဲဒၣ် တရံးဖိန့ၣ်ပာ် ဘျုးဖျၢၣ်ညါ, မ့မ့ၢ်လၢတလိၣ်ဒိၣ်ဒီးပာ်ခံဖျၢၣ်သၢဖျၢၣ်ယဲၢ်တၢ်တဲအီၤအံၤ ဒီးဖးဝံၤတၢ်တဲဒီး လိၣ်ကျိချံပှၤသၣ်လဲၣ် တၢ်တဲအီၤခွါ, နတဟ့ၣ်သးကျိချံပှၤသၣ်ဘၣ်ဆၣ်သနာ်က့န့ၣ် လဲၤပျးသးခံန့ၣ်သးအဲၣ်လီၤ တၢ်တဲအီၤ ဒီးမ့ၢ်နဟံးမ့ၢ်နမီၢ်ကၠီတၢ် ဘၣ်ပိာ်လီၤလၢကျိချံပှၤသၣ်ပှ့ၤဒိၣ်ယၤယဲအံၤ သးကစၢ်ကသူလီၤတဝဲ, ဟံးဝဲသ့ၣ် ဟံးဝဲသ့ၣ်တဝဲဒၣ်, လဲၤဘၣ်ပိာ်လီၤတဝဲဒၣ်, အဝဲဟံးန့ၢ်သကိးကျိချံပှၤသၣ်လီၤဒီး ကဲ, ဒ်လဲၣ်ဒ်လဲၣ်န့ၣ် ကန့ၣ်ဘၣ်လၢမူက့ၤထီၣ်လၢကစၢၢ်ချၢလံ, ပကၠီထံၣ်န့ၣ်လီၤယၤက့ၤကၠီက့ၤကၠီကဲ, ကၠီကဲကၠီကဲနၤ, တမံၤမံၤမ့ၢ်ကဲခွါ ဖျိးဃီတဝဲ, တဘျီန့ၣ် အဝဲသ့ၣ်ခံဂၤန့ၣ် ထွဲတၢ်ဃီဒီးလဲၤထီၣ်ဖဲပှၢ်ကတီၢ်ထံးန့ၣ်, တဘျီန့ၣ် အဝဲလဲၤတလဲၤ, လဲၤတလဲၤနၤ, တဘျီန့ၣ် တၢ်တဲမ့ၢ်ဘၣ်ဃးလၢဖးဒွဲၣ်န့ၣ် လဲၤပျးခီခီသံကွၢ်ဒီးဝဲသကိးဖးဝံၤခီခီန့ၣ် မ့ၢ်ဘၣ်တၢ်တဲအီၤခွါ, တၢ်တဘျီညါဒီး ပကလဲၤအီၣ်ဒီးပှၢ်ဖဲလဲၣ်တကပၤလဲၣ်နၤ တၢ်တဲအီၤ ယဆိကမိၣ်ဒီးပလဲၤတယံာ်ဘၣ်, ပကလဲၤလၢတၢ်လီၢ်လၢသးလဲၤဃုအီၣ်ဃးတၢ် တၢ်လီၢ်ညီနုၢ်တကပၤဖဲန့ၣ်မ့ၢ်တၢ်တဲအီၤ, လၢန့ၣ်တကပၤန့ၣ်, လၢန့ၣ်တကပၤဒီးထိးမံၤအါယဲၢ်မ့ၢ် နၢ်ဟူလၢဖါတံၢ်လၢန့ၣ်တဂၤခံဂၤန့ၣ်တဲဝဲဒၣ်န့ၣ်, တဘျီဒီးဖးဝံၤတၢ် မ့ၢ်ဘၣ်တၢ်တဲအီၤခွါ, လၢမဟါတသီခံသီန့ၣ် နလဲၤဃုအီၣ်ဃးဒီးလၢဖါတံၢ်န့ၣ်, ဒီးဖါတံၢ်န့ၣ် တခးန့ၢ်တၢ်နီတမံၤဧါတၢ်တဲအီၤ, အခးန့ၢ်မ့ၢ်ထိးမံၤတဒုခံဒုတဲဝဲဒၣ် ဒီးခးန့ၢ်ထိးမံၤတဒုခံဒုဒီး တပျၢ်နီၤ တကပၢၤပၢၤအီၤဒၣ်န့ၣ်ဟါ, ပတုၤလၢနဟဲကပျးဒီးသးခံဒီးဒၣ်, အတၢ်ပျၢ်န့ၣ်ပျဲအီၤတၢ်တဲအီၤခွါ, ပျဲဝဲတကပၢၤဖိအခံကပၢၤဖိအဖဲန့ၣ်လီၤ. တၢ်မုၢ်အီၤဒီး လဲၤဟးပၠးခံန့ၣ်ကသ့ၣ်ဒ် သူၣ်တမုာ်သးတမုာ်ဘၣ် ခွါ သူၣ်တဖှံသးတဖှံအီၤတကၠီယဲၢ်, လဲၤပၠးခံဒီး တပျဲခးဝဲတၢ်ဖိတၢ်လံၤ အဝဲသ့ၣ်န့ၣ်ခးဝဲကၠီ, မ့ၢ်ပျဲခးယၤဒုးဘၣ်ဒီး ထိးမံၤသ့ၣ်န့ၣ်ဒုး ကအါထီၣ်ဘၣ်န့ၣ်တဒု ခံဒုညါယဲၢ်ဒီးတဲအီၤ အတကိးခွါန့ၣ်ကျဲၤကျဲၤခိၣ်ကျဲၤကျဲၤကျဲၤဒီး ခွါ ဒီးမ့ၢ်နဟဲပၠးယခံဒုးဘၣ်သ့ၣ်န့ၣ် စိသ့ၣ်ဝံၤလီၤ တၢ်တဲအီၤ, အါ စိဘၣ်စိဘၣ် တၢ်တဲအီၤခွါ, သးမ့ၢ်ပၠးနခံပှဲၤဘျီလဲၣ်န့ၣ် တၢ်တဲဝဲဒၣ် အါတက့ၢ်လၢအီၣ်ဘၣ်ယဲလဲၣ် ကသူဟီၣ်ဘီၣ်န့ၣ်, တၢ်ဟိတၢ်ဃီထိးမံၤမ့ၢ်တန့ၢ်ဘၣ်ဆိ, မ့ၢ်ဘၣ်ဃးလၢလူၢ်လူၢ်နိဃဲ, ဘၣ်ဃးလၢထိၣ်မံဆီမံၤ, ကဲန့ၣ်သးသးမုာ်လီၤ မ့ၢ်ခးဘၣ်ကျိတထံၣ်န့ၣ်ဘၣ်လီၤ တၢ်တဲအီၤခွါ မ့မ့ၢ်လၢပှၤလၢန့ၣ်တဖှဲးဖါတံၢ်သ့ၣ်ရၢၢ်န့ၣ် အခံဒုးဘၣ်ဒီး စးထီၣ်ဖဲမုၢ်တနံၤန့ၣ် အခါဆိညါဒုး, ယတဟးပၠးခံနီတဘျီလၢၤဘၣ်, ယမ့ၢ်ပၠးန့ၣ် ယကပၠးလၢနခံအီၤ ဒွးကဲတကဲး တၢ်တဲအီၤခွါ ဘျီန့ၣ်တၢ်တဲဝဲဒၣ် ဖါဝံၤန့ၣ်တၢ်တဲအီၤခွါဧၢ, နတလဲၤပၠးဝဲသ့ၣ်ခံဘၣ်ဆၣ်သနာ်က့နမၤဘၣ်အီၤ, မ့မ့ၢ်နပၢ်ဒီးအဒိၣ်ဖုသ့ၣ်ရၢၢ်န့ၣ် တၢ်လီၤဒုးဒီးသးဒီး နကမၤယဲလီၤ, မၤဘၣ်ဘၣ်တဲဝဲဒၣ်, သးပၢ်မ့ၢ်ဘၣ်သးလဲၤပၠးဝဲသ့ၣ်ခံဒီးလဲၤပၠးဝဲန့ၣ်, မ့ၢ်ဝဲသးသးတလဲၤဘၣ်, သးမ့ၢ်လဲၤသးကပၠးနခံလီၤ တၢ်တဲအီၤ ကဲထီၣ်တမံၤယဲၢ်တဲဝဲ, တဘျီန့ၣ်ခံဂၤန့ၣ်လဲၤပၠးခီခီတဲသကိးပၠးတၢ်နံၤနူၤ, နံၤနူၤနံၤနူၤနၤဧၢ, တဘျီန့ၣ်ဝဲလဲၤ လဲၤလဲၤလဲၤန့ၣ် တၢ်တဲအီၤမုၢ်ထူမုၢ်ဃ့လီၤ ယမၤလဲၤတၢ်ဒုးဖးယံာ်ယဲၢ် တၢ်မၤတဲအဖိစၢ်န့ၣ် တမ့ၢ်လၢပှၢ်ခၢၣ်သးပှၢ်ယိၤပူၤလံန့ၣ်တကပၤဒုးတမ့ၢ်န့ၣ်ယဘၣ်, တၢ်လီၢ်သ့ၣ်ရၢၢ်န့ၣ် ကဲဒၣ်ပှၤဟဲဃုအီၣ်ဃးတၢ်ညါနုၤလီၤ. တဘျီန့ၣ်ဝဲသ့ၣ်လဲၤ လဲၤလဲၤဘူးထီၣ်ဘူးလီၤလၢကတုၤလၢတၢ်လီၢ်တၢ်ကျဲဘျီန့ၣ် ကဘၣ်ဖဲန့ၣ် မုၢ်ဃ့လီၤ2နၣ်ရံၣ်ဘျဲၣ်ဘျဲၣ်ဘူး3နၣ်ရံၣ်န့ၣ် တဘျီန့ၣ် အဝဲဒၣ်ဖါဝံၤန့ၣ် အဝဲပတုာ်ဖျိ ပတုာ်ဖျိဒုး ဒီးပျီ ဖးဒိၣ်တၢ်တဲအီၤ, ပတုာ်ဖဲလဲၣ်တၢ်တဲအီၤခွါ, ပတုာ်နီၢ်တကၠိၢ်ဖိတၢ်တဲအီၤ, အအံၤဒုးပကကျီဖးသ့ၣ်ဖိဝၣ်ဖိဖဲအံၤ, မ့ၢ်ဝံၤလီၤန့ၣ် ပလဲၤတုၤဘျီန့ၣ်ဒုး ပတဘၣ်လိၣ်ကျီသ့ၣ်ဖိဝၣ်ဖိဘၣ်, ပလဲၤတ့ထီၣ်က့ၤဒဲဖိကၠီၣ်ယဲန့ၣ်ဝံၤလီၤ. သးလဲၤထံၣ်နီၣ်ပာ်တၢ်လီၢ်ဖဲန့ၣ်တကွဲးဒုး ဆၣ်ဖိကီၢ်ဖိဒုး ဆိကမိၣ်ဒုးကဟဲလီၤတၢ်ဟီ, တဟဲလီၤတမံၤကဘၣ်ဟဲလီၤတမံၤတၢ်ဟီ အံၤပကျီပာ်သ့ၣ်ဖိဝၣ်ဖိမ့ၢ်ဝံၤဒီး ပအီၣ်မ့ၤအီထံမ့ၢ်ဝံၤန့ၣ် ပလဲၤလီၤတၢ်တဲအီၤ, မ့ၢ်န့ၣ်ပမ့ၢ်လဲၤကျီလၢန့ၣ် ပမ့ၢ်လဲၤအီလၢန့ၣ် ဆၣ်ဖိကီၢ်ဖိန့ၣ် အဝဲသ့ၣ်န့ၣ် ခိၣ်နူာ်ဖျဲၣ်ခိၣ်နူာ်ဆါလဲၣ်ယံၤလီၤ. မ့ၢ်ထံၣ်ဝဲတၢ်လီၤတိၢ်လီၤဆီ တၢ်မ့ၢ်နၢဘၣ်လၢပှၤကညီကၠိန့ၣ် အဝဲသ့ၣ်န့ၣ် တဟဲလီၤအီၣ်ဆၣ်ဘၣ်သ့ၣ်အိၣ်မး ကဲန့ၣ်ဟါ သ့ၣ်ညါ ကွၢ်လၢနၤတဲဝဲ တဘျီန့ၣ် အဝဲသ့ၣ်ခဲအံၤန့ၣ် ကျီပာ်ဝဲသ့ၣ်ဖိဝၣ်ဖိဝံၤဒီး ဘၣ်ဃးသ့ၣ်ဂံၢ်အဂ့ၢ်ဖိမနုၤဖိလၢကဘံတဝဲဒဲဖိကၠီၣ်ကတ့တဝဲအဂီၢ်န့ၣ် တုၤလၢကျီပာ်ဝဲဖဲန့ၣ် တဂၤတယီၤဝံၤလီၤဒီး ကဲ အီၣ်မ့ၤအီထံအီတၢ်တဲအီၤခွါ တဘျီန့ၣ် အဝဲသ့ၣ်ခဲအံၤန့ၣ် ဆ့ၣ်နီၤအီၣ်ဝဲသကိးမ့ၤအီသကိးဒ်န့ၣ် တနံၤတအံၤဒၣ်နံၤနူၤ နံၤနူၤနံၤနူၤနၤ တုၤလၢအီၣ်ဝဲမ့ၤအီၣ်ဝဲထံဝံၤလီၤဒီး ကဲဖျိးတခီတဝဲဒၣ် တၢ်ဆၢကတီၢ်ဒုးတအိၣ်ခိးပှၤကညီဘၣ်. တဘျီန့ၣ် ခံဂၤန့ၣ် ထွဲထီၣ်ကဒီးခီၣ်ဒီးလဲၤဒီးဆူညါနၤ တဘျီန့ၣ် အဝဲလဲၤ လဲၤ လဲၤကဘၣ်လၢ တုၤဝဲဖဲန့ၣ် 4နၣ်ရံၣ်ဘျဲၣ်ဘျဲၣ်လံနၤဧၢ 4နၣ်ရံၣ်ဘျဲၣ်ဘျဲၣ်န့ၣ် တၢ်တဲလဲၤတုၤလီၤဖဲတၢ်လီၢ်ဖဲန့ၣ်တတီၤဒီး ဆိကမိၣ်သးကလဲၤတ့ထီၣ်ဘၣ်ဒဲဖိကၠီ ဘၣ်ဆၣ်သနာ်က့န့ၣ် ပှၤဟဲတ့ထီၣ်ဆိလၢမဲာ်ညါန့ၣ် အိၣ်ဒီးခံဂၤယဲနၤဧၢ မိၤဆိခံဂၤန့ၣ် မိၤဆိခံဂၤနာ်က့သ့ၣ်န့ၣ် တမ့ၢ်လၢပှၤယံၤပှၤယီၤယဲဘၣ် အဘၣ်ဒီးလၢဖါတခိးဒီးဖါတၢၢ်ကွဲးနၤဧၢ ခံဂၤန့ၣ် ဟဲဃုအီၣ်တၢ်ဖိတၢ်လံၤတၢ်မံၤလၢညါန့ၣ် လၢတကပၤယဲလီၤ. တဘျီန့ၣ်န့ၣ် နၢ်ဟူဝဲဖိသၣ်ခံဂၤန့ၣ် တၢ်ဟဲတဲဒၣ်နံၤနူၤနံၤနူၤအၢခွါ ဒီးဒၣ်အံၤဒီး ပှၤကညီဟဲတ့အီၤလၢတၢ်လီၢ်တၢ်ကျဲလၢနမဲာ်ညါဆိလီၤနကမၤယဲလဲၣ်တဲဝဲ သ့ၣ်ညါပှၤမၤဘၣ်ဘၣ်ဒီး ဆိကမိၣ်သးလၢတကပၤဒီး ဟဲတၢ်တနံၤညါအံၤတတိၢ်ဒီးပှၤကညီဘၣ်ဒီး ပှၤဟဲတ့ဆိလၢမဲာ်ညါလၢမၤဘၣ်တဲဝဲ တဘျီလၢတၢ်ဖၢခိၣ်န့ၣ် ဖါတခိးန့ၣ် ကလုၢ်သီၣ်လံ အိၣ်လီၤဖိဒိၣ် ဝဲဝံသးစူၤလီၤ ဝံသးစူၤလီၤနၤဒ်တဲ ပှၤဖါတံၢ်ဟဲဆိလၢသုမဲာ်ညါတ့ထီၣ်ဘၣ်ဝံၤလံဒီးနၤ ဟးဝံၤကွၢ်ဒီး ဘၣ်နီတမံၤ ဘၣ်နီတမံၤ ဖါတံၢ်ဧၢတဲဝဲ မ့ၢ်ကန့ၣ်အီၤန့ၣ် ပှၤမ့ၢ်ဘၣ်ဃးလၢဖါဒိၣ်အမ့ၢ်န့ၣ်ကမၤယလီၤတၢ်ယီၤခွါ ဖါတံၢ်လံန့ၣ် ခံဂၤတ့အီၣ်ဒဲဖိကၠီဝံၤလံဒီး နကတ့အီၣ်ဖဲတၢ်ခွဲးတခွဲးတခီဒီး ခးဘၣ်ဝဲလဲၣ်နၤ ကျိမ့ၢ်ပှီၢ်ဒီး ဆၣ်ဖိကီၢ်ဖိစံၣ်ဖျိးကၠီဒီး တဘျီန့ၣ် တၢ်တဲဖါတၢၢ်ကွၢ်န့ၣ်ကွၢ်လီၤ ဝဲဖိဒိၣ် နတၢ်ဒီးဝံသးစူၤလီၤနီၤဒ်တဲဧၢ ဒ်ဟဲတ့ထီၣ်ဆိလၢသုမဲာ်ညါလံဒီး အဃိန့ၣ်ဒ်လဲၣ်ဒ်လဲၣ်န့ၣ် သုမ့ၢ်ဘၣ်သးလဲၤဃုအီၣ်ဃးခးအီၤဒီးတၢ်ဖိတၢ်လံၤန့ၣ်လဲၤဒီးဆူမဲာ်ညါန့ၣ် ကထံၣ်ဝဲတၢ်လီၢ်လီၤပျီဖဲန့ၣ်တခွဲးတခွါန့ၣ် ဆၣ်ဖိကီၢ်ဖိခီလီၤဒီဒူၣ်ဒီထၢလီၤဒ်တဲ တၢ်မၤလဲၤယံၤထီၣ်ဖဲန့ၣ်တကၢးတၢ်တဲ အတယံၤဘၣ် နလဲၤတဖၢမီၤန့ၣ်တုၤလီၤတၢ်တဲ ခဲန့ၣ်ဒုးမုၢ်ဃ့လီၤထီၣ်လံ တဘျီန့ၣ်ဒီး ဖါဒိၣ်အကွၢ်ဃီၤခွါ မ့ၢ်တကမၤအံၤလီၤ မၤကလဲၣ်မၤကၠီလီၤဒီး တဲတဘၣ်ဘၣ်နၤခွါတဝဲ ဟဲတုၤလံဒီးက့ၤကလီတမုာ်ဘၣ် ကဲဖျိးထီၣ်လၢဆူမဲာ်ညါလီၤ ဒ်အဖါတံၢ်ခံဂၤန့ၣ် နဲၣ်ပကျဲန့ၣ်တဝဲ ဒီးဖါတံၢ်တၢ်ဘျုးနီၤ ဖျိးဆိဒီးဆူညါတပၢၤလီၤတၢ်တဲ တဲကတၢၢ်န့ၣ် ခံဂၤန့ၣ် ထွဲထီၣ်ခီၣ်န့ၣ် မၤခီၣ်ဖျဲၣ်မး လဲၤမၤညါဖြး ဖြး ဖြး လဲၤယံၤထီၣ် ယံၤထီၣ် ယံၤထီၣ်ခံတဒၢန့ၣ် လဲၤတုၤဝဲတၢ်လီၢ်ဖဲန့ၣ်တတီၤန့ၣ် ပှၤ သ့ၣ်ဒိၣ်ကျိၤသွါလီၤယဲနၤ ဘၣ်လီၢ်တၢ်လီၢ်ဘၣ်တကွဲးကွဲးန့ၣ် တၢ်တဲဝဲဒၣ်မုၢ်တၢ်ကပီၤမးကပီၤလီၤတတုၤဘၣ် သ့ၣ်တီၢ်ဝၣ်တီၢ်လွဲၢ်ဝဲဒၣ်ခံဂၤန့ၣ် လွဲၢ်လၢကျဲဖၠးလါ ကျဲဖၠးလါတကပၤဟီ တဘျီန့ၣ်လွဲၢ် လွဲၢ်လွဲၢ်လွဲၢ်တုၤလီၤဖဲတၢ်လီၢ်ဖဲ မိၤဆိလၢန့ၣ်ခံဂၤတဲကျၢၤအသိးန့ၣ် မိၤဆိဖါတၢၢ်ကွဲၤဒီး မိၤဆိဖါတခိၣ်တဲပာ်အီၤအသိးန့ၣ် လဲၤတုၤလီၤတၢ်လီၢ်ဖဲန့ၣ်တကွၢ်န့ၣ် ပှၢ်မူဒုးအိၣ်ဒီးက့ၤလၢကလီၤနုာ်လၢကစၢၢ်ချၢလီၤ. ပှၢ်ကဒံစးဖိကီၢ်ဖိဒုးခီၣ်လူၤခီၣ်လီၢ်ဒီဒူၣ်ဒီထၢနၤ တဘျီဒုးမ့ၢ်ဘၣ်ဃးလၢဖါဝ့ၤဒုးတမၤယံာ်မၤနီၢ်သးယံာ်ဘၣ် ကဲခွါဧၢ, အံၤဒုးပတ့ထီၣ်ကရီဒဲဖိကၠီၣ်တခီတဲဝဲဒၣ် ကကမုၢ်ကဟါကဒီးန့ၢ်ပှၤဒီး ပှၢ်ခံဂၤန့ၣ် လဲၤထီၣ်ကွၢ်လၢသ့ၣ်လၢဘၣ်ဘၣ်တခိၣ်န့ၣ် ပှၢ်နါထီၣ်တ့ ယါထီၣ်တ့ နါထီၣ်တ့ ယါထီၣ်တ့ ပှၢ်တ့ဝဲတဖျၢၣ်ဖိန့ၣ် မုၢ်လီၤနုာ်လၢကစၢၢ်ချၢတဖျၢၣ်ဖိန့ၣ် ဘၣ်လၢလူၤဆ့မၤဆ့န့ၣ် တ့ဝဲဝံၤနၤ, တ့ဝဲဝံၤလီၤလဲၤထီၣ်ကရီဝဲလၢသ့ၣ်ခံဝၣ်ခံန့ၣ် ပှၢ် မ့ၢ်ဘၣ်ဃးလၢ နဖါဒွဲၣ်တၢ်န့ၣ် ပဒိးပဒံအီၤနံၤနုၤနံၤနုၤ မ့ၢ်တၢ်တနံၤညါပှၢ် ဘၣ်လဲၤကရီဘၣ်မၤကရီဝ့ၢ် လီၤဘှံးလီၤတီၤတၢ်လဲၣ်နၤ တၢ်တဲအီၤခွါ လီၤဘှံးလီၤတီၤဒီး တၢ်လၢမိၤဆိန့ၣ် ကဘၣ်တူၢ်ဆါသးက့လီၤ တၢ်တဲအီၤခွါ, တူၢ်ဆါသးမ့ၢ်န့ၢ်ဘၣ်ဒီး ခါဆူမဲာ်ညါဘၣ်သ့ၣ်သ့ၣ်ဒီး ပကဲထီၣ်ဘၣ်ဖုးမိၤဆိဖးဒိၣ်ဧါ တၢ်တဲအီၤ တဘျီန့ၣ် မ့မ့ၢ်လၢဖါဒွဲၣ်န့ၣ် ကွၢ်ဃီသကိးခွါန့ၣ် အၢမ့ၢ်မး တၢ်တဲအီၤခွါ, မိၤဆိလၢန့ၣ်ခံဂၤန့ၣ်ဒီး ဖါတံၢ်လၢန့ၣ်ခံဂၤန့ၣ်ဒီး တထံၣ်ဘၣ်မဲာ်သူမဲာ်သၣ်နီတဘျီဘျီဘၣ်, မ့ၢ်အိၣ်ဒီးဒူအတဝီဒီးက့ဖဲလဲၣ်နၤ တၢ်တဲအီၤ အိၣ်ဒီးဒူအိၣ်ဒီးတဝီဒီး တယာ်တဘၣ်ဘၣ်နၤ ကဘၣ်ဒီးလၢထံကျိလၢန့ၣ်တဘိန့ၣ် ဝၢ်ခီ ဘျီကိးပၠးလၢပှၤခံဂၤန့ၣ် အတဝီအမံၤအသၣ်န့ၣ် ကဘၣ်ဒီးသဝီဖဲန့ၣ်တဖျၢၣ်ဃီ ဘၣ်ဒီးတၢ်န့ၣ် ဟါ လၢန့ၣ်ညါ ဒီးလၢညါဝဲဟဲခးတၢ်လၢဖးယံၤညါမး တၢ်တဲအီၤ ဖးယံၤ တၢ်လၢမိၤဆိတုၤလၢညါပှၢ်သ့ၣ်ဘၣ်ဒီး အဝဲသ့ၣ်န့ၣ်ဒုး တၢ်လဲၤခီဖျိတၢ်အူတၢ်ပီကိးအသး အဝဲသ့ၣ်န့ၣ် မိၤဆိတနီၤနီၤန့ၣ် တဲလၢအံၤန့ၣ်ယံၤလီၤ တနီၤနီၤန့ၣ် ဟးတကုာ်ဖဲကီၢ်လါပူၤန့ၣ် တနီၤနီၤန့ၣ် နမ့ၢ်နၢ်ဟူဘၣ်လၢအဂ့ၢ်အကျိၤန့ၣ် နကဖၢတၢ်တဲအီၤ ပှၢ်ဒီးတမ့ၢ်ဘၣ်တၢ်တဲအီၤခွါ, မ့ၢ်လၢတၢ်တဟါညါဒီး မုၢ်ဟါလီၤတုၤလံ, ပှၢ်ဒီးတၢ်ဘှံးတၢ်တီၤမၤသးဒ်အံၤပှၢ်, ဘၣ်သးမံဘၣ်သးဂဲၤထီၣ်မးကယီကယီလဲၣ်နၤတၢ်တဲအီၤ, ဟဲဒီးတကိးခွါတၢ်ဘၣ်သးမံဘၣ်သးဂဲၤသ့ၣ်ညါဘၣ်, ဘျီဒီး မ့မ့ၢ်လၢအဝဲန့ၣ်တဂၤဒီးကတီၢ်လီၤဒီးဟ့ ဖါဒွဲၣ်န့ၣ်တၢ်တဲအီၤခွါ, ဒ်လဲၣ်ဒ်လဲၣ်န့ၣ် ဒ်သိးလၢနတဲဒၣ်ပှၤတဝီလၢန့ၣ်တဖျၢၣ်န့ၣ် လၢညါယနၢ်ဟူဝဲဒၣ်တၢ်အိၣ်ဒီးဘိသိၣ်ဝံနါမ့ၢ်ဧါတဲဝဲဒၣ်တကိးဖးဝံတၢ်တဲအီၤ, ဟးလၢခ့ပူၤလၢပှၢ်ပူၤမုၢ်နၤတၢ်က့န့ၣ် ဟးယီၤတဘၣ်ဃးလၢဘီသိၣ်ဝံနါဂ့ၢ်အကျိၤယဲလၢတၢ်တဲအီၤခွါမ့ၢ်နပျုၢ်ဝဲ, ပျုၢ်ဘၣ်တဲဝဲဒၣ် လၢညါန့ၣ်ဘၣ်ယၤသးနၢ်ဟူဝဲ နၢ်ဟူန့ၣ်နၢ်ဟူတဲဝဲတၢ်မၤဒုး လၢန့ၣ်မိၤဆိလၢန့ၣ်တဂၤန့ၣ် စ့ဝဲလံမ့ၢ်ဧါ, စ့ဝဲဒုး ဘၣ်ယၤအိၣ်ခံဒုညါတဲဝဲဒၣ် အတၢ်န့ၣ်ကအိၣ်တၢ်တဒုဒံး တဲတဘၣ်ဝဲဒုးဒၣ် တၢ်ဂ့ၢ်တၢ်ကျိၤအပူၤကွံာ်တဘျုးလၢ်ဒ်ဒီး ဒ်လဲၣ်ဒ်လဲၣ်ဂ့ၤဒုး တဲအါတဲကၢ်ရ့ၣ်, ခဲန့ၣ်ဒ်လါပၢၢ်ပိာ်န့ၣ်ဟဲထီၣ်လံ, ကဘၣ်လၢနွံနၣ်ရံၣ်ဘျဲၣ်ဃိးနၣ်ရံၣ်လၢလါပၢၢ်ပိာ်န့ၣ် ကပီၤလီၤခွံကၠီလၢ ခံခံကပီၤပီၤ, ခံခံကပီၤပီၤနၤ ဖဲန့ၣ်ဘၣ်ဖဲအဝဲသ့ၣ်သ့ၣ်တဲသကိးဒၣ်နံၤနူၤနံၤနူၤန့ၣ် လၢအယံၤန့ၣ် တၢ်သီၣ်ညါပြီပြး, ပြီပြး, တဘျီန့ၣ်ဖးဝံၤတၢ်တဲအီၤ ဟ့ၣ်ခွါခွါ, တၢ်ဟဲသီၣ်လံ တၢ်ဟဲသီၣ်လံတဲဝဲ, ဝ့ၢ်, မုၢ်ပီၢ်ဟါလီၤတုၤလၢသီဒီး, တၢ်ဖိတၢ်လံၤဟဲဒုးတမ့ၢ်ဝဲလဲၣ် ကဲကွၢ်ကွၢ်ဒံးတဲဝဲ ပညိၣ်တပာ်ကျိ ပညိၣ်တပာ်ကျိတဲဝဲ, ခဲန့ၣ်ပညိၣ်ပာ်ဝဲကျိဃဲ, တၢ်ဟဲသီၣ်န့ၣ်ဟဲဘူးထီၣ်, ဘူးထီၣ်, ဘူးထီၣ်ဘူးထီၣ်လီၤန့ၣ် ဘူးကတုၤန့ၣ်ဖျါလီၤလၢပှၤကညီတၢ်န့ၣ် ပှၤပှၤကညီန့ၣ် ပှၤနီၢ်ဖးဒိၣ်ဖးထီညါယဲၢ် အတၢ်ကုၢ်ဒီးခိၣ်မီၤဃီးဘ့ၣ်ဘ့ၣ်လၢ်တဖျၢၣ်တဘ့ၣ်, ဝံၤဒီးထၢၣ်တဖျၢၣ်, တကျိတခိၣ်, အတၢ်န့ၣ်ဟဲတုၤဝဲသ့ၣ်ခီၣ်ထံးန့ၣ် ယီၤထီၣ်ကီၢ်လၢတၢ်ဖၢခိၣ်န့ၣ်, ဝဲအဝဲသ့ၣ်ခံဂၤန့ၣ် ကွၢ်လီၤဖုၣ်မၤဆၢပူၤန့ၣ် ကွၢ်ဘၣ်လၢပှၤကညီလီၤဝဲထုးလီၤက့ၤကျိ, လၢန့ၣ်ခံဂၤန့ၣ်အိၣ်လၢသီ မုၢ်နၤတၢ်ခံးဒီးမ့ၢ်ပှၤတဂၤအံၤဒီးမ့ၢ်ကဲထီၣ်မတၤတဂၤလဲၣ်နၤ, ဟးတၢ်လၢမုၢ်နၤတၢ်ခံးယဲၢ်မ့ၢ်အတပျံၤတၢ်ဘၣ်ဃီ, မ့ၢ်ကၠီသူကၠီဝါဒီးတထံၣ်ဘၣ်နီတဘျီဘျီယုဘၣ် မ့ၢ်ပှၤတဂၤအံၤမ့ၢ်မတၤတဂၤလဲၣ် မတၤတဂၤလဲၣ်လၢတဲတဘၣ်ဘၣ်, ကွၢ်နၤတၢ်လီၤကမၢကမၣ်ယဲၢ်, ကွၢ်လၢကၠီလၢကျိလၢဝၣ်ဒီး သိးတၢ်ကူတၢ်သိးဒီး ဒ်သိးမိၤဆိလၢဟးဃုအီၣ်ဃးတၢ်မုၢ်ဆ့ၣ်မုၢ်ဂီၤလီၤ, ဘၣ်ဆၣ်သနာ်က့န့ၣ် တၢ်ဒိၣ်ပိာ်ခွါဒီးဒိၣ်ပိာ်ခွါဖးစံယၤန့ၣ်ပှၤတဂၤန့ၣ်, တၢ်မၤတၢ်ကွၢ်တၢ်လၢတၢ်ပၢခိၣ်တၢ်ပၢခိၣ်န့ၣ် နံၤဒီးကမူၤ ကမူၤကမူၤတပျၢ်ဖိန့ၣ်, အတၢ်တကိးအီၤက့ဘၣ် တတဲအါတဲက့ၤအနီတမံၤဘၣ်, ဃၣ်ဃီသးဒီးက့ၤဝဲလၢဝဲတကပၤန့ၣ် က့ၤဝဲဖြီပြး ဖြီပြး ဖြီပြးဖျါဖိဒီးခံတဒၢ ပှၤခံတဒၢလီၤန့ၣ်, ဖးဒွဲၣ်န့ၣ်ဝၤလီၤခိၣ်ကြၢးကြၢးဖဲလဲၣ်ခွါ, အိၣ်ဒီးမုၢ်နၤတၢ်ခံးလံဒီး မ့ၢ်ပှၤတဂၤအံၤဒီးဖဲလဲၣ်, ဒီးဟးလၢမုၢ်နၤတၢ်ခံးအီၤဒီး မိၤဆိမိၤဆိ တထံၣ်မုာ်ဟးလၢမုၢ်နၤတၢ်ခံးနီတဘျီဘျီလဲၣ်နၤတၢ်တဲအီၤခွါ, တယၤတဘၣ်ယံၤဘၣ်တဲဝဲဒၣ်, တၢ်မုၢ်လီၤကမၢကမၣ်ဘၣ်သးယဲၢ်, ဒီးဘၣ်ယၤဖဲတၢ်လီၤဖဲခဲက့ၤပီၤပီၤခဲက့ၤပီၤပီၤဒီး, ဒီးပှၤတဂၤန့ၣ် အမဲာ်သၣ်ဖျါညါဖျါကြၢးဖျါစ့ကြၢးကလါလီၤမၢ် တဘျီန့ၣ် ဖးဒွဲၣ်န့ၣ် ခိၣ်ကဖီထီၣ်မနၤကဖီဒ်နၤအံၤ, ဟးဒီးလၢမုၢ်နၤတၢ်ခံးယဲၢ်ဒ်မ့ၢ်ဘၣ်တဂၢၢ်ဒီးဘီသိၣ်ဝံနါဒီး အဝဲသ့ၣ်န့ၣ် ကမၤကဒီးဝဲကလဲၣ်ပှၤတဂၤန့ၣ်, ဖးဒိၣ်တၢ်တဲအီၤပှဲၤ, ဖးဝံတၢ်တဲအီၤ, ဖးဝံတၢ်တဲအီၤပှဲၤန့ၣ်ဘၣ်လံ ပှဲၤန့ၣ်ဘၣ်လံ, နကီၢ်ကးတဘီသိၣ်ဝံနါဒီယုၢ်တမံၤန့ၣ် အဲၣ်ဒိးထံၣ်မးဘၣ်ပှဲၤတမံၤလဲၣ် ဟဲ, ကဲ, အိၣ်ဘှံးအိၣ်ဘှီၣ်တဝဲ, သးကဘူၣ်သးကဘါထီၣ်တပျၢ်ဖိတၢ်တဲအီၤ, ဒီးနမ့ၢ်ဘၣ်ဒီးဘၣ်သ့ဒိတၢ် လၢသးကအိၣ်ဘှံးအိၣ်သါတဘျီဖဲ, ဒီးနတဘါပျၢ်သးခံအီၤတၢ်တဲအီၤ, မ့မ့ၢ်လၢသးပာ်န့ၣ်သိၣ်သီသးလၢ တၢ်လၢတၢ်ဘူၣ်တၢ်ဘါန့ၣ် ပကဘၣ်ဘါကိးမုၢ်နံၤကိးမုၢ်ဟါလီၤ. လီၤဆီဒၣ်လၢခ့ပူၤလၢပှၢ်ပူၤန့ၣ် ပကဘၣ်ဘူၣ်တၢ် ပကဘၣ်ဘါတၢ်ယဲၢ် ထူကဖၣ်သးကမဲာ်တၢ်န့ၣ်, ဒ်သိးတၢ်ကံၢ်ထွဲကကွၢ်ထွဲဘၣ်န့ၣ်, ဖးဒိၣ်တၢ်တဲအီၤ ပှၤတၢ်မံတၢ်ဂဲၤထီၣ်လံမၤတပ့ၢ်လၢၤဘၣ်တၢ်တဲအီၤခွါ, ယကမံထီၣ်ဂံၢ်ထီၣ်ဘါညီတကဲးဘိ မ့ၢ်ဘါဒီးဘါန့ၢ်ဃုာ်လၢယဂီၢ်န့ၣ်ဝံၤလီၤတၢ်တဲအီၤ လၢန့ၣ်မၤတပာ်နၤ, တဘျီန့ၣ် ဖးဝံန့ၣ် ထူကဖၣ်သးကမဲာ်တၢ်န့ၣ် လၢကစၢ်ကျိာ် လၢကစၢ်ကျါ လၢမၤဝဲသ့အသိး ထူကဖၣ်ဝဲဘၣ်အသိးန့ၣ်, မၤဝဲဒၣ်ဒံးကျီဒံးကျါနၤ, ပှၤနၤတၢ်တဲပမ့ၢ်တဲဒၣ်လၢ မိၤဆိဖါတၢၢ်ကွဲၤဒီး မိၤဆိဖါတခိၣ်န့ၣ်, ပှၤဝဲသ့ၣ်သ့ၣ်ခံန့ၣ် ခဲန့ၣ် ကဘၣ်ဖဲမုၢ်ဟါလီၤတၢ်န့ၣ်, တမ့ၢ်လၢဆၣ်ဖိကီၢ်ဖိတဟဲလီၤဒံးဘၣ်မး မ့ၢ်ဟဲန့ၣ်ကဟဲဘူးထီၣ်လၢမုၢ်ဟါလီၤယီၤထီၣ်ဘူးထီၣ်ဖးဖီမုၢ်တကွၢ်မုၢ်န့ၣ်လီၤ. တဘျီန့ၣ် တၢ်တဲဝဲဒၣ် ဖါတခိၣ်န့ၣ် အဝဲသံကွၢ်တၢ်ဖါတၢၢ်ကွဲၤနၤ, တမ့ၢ်ဘၣ်တၢ်တဲအီၤဖိဒိၣ်ဖု, ဒီးဖိသၣ်ခံဂၤဒီး ဟးဃုအီၣ်ဃာ်တၢ်ခံဂၤလီၤဒီး တၢ်အံၤဒီးပှၤသူၣ်က့သးပှၢ်တပာ်ဘၣ် မ့ၢ်အိၣ်ဒီးဒူတဝီဒီးယဖဲလဲၣ်နၤ ပှၤခံဂၤ ဖါတၢၢ်ကွဲၤတၢ်တဲကဘၣ်ဒီးဖဲတဝီသီဖဲန့ၣ်, တဝီသီတဖျၢၣ်နီၤဒ်န့ၣ်, ဟဲပၠီတယံာ်ဘၣ်န့ၣ် ဒၣ်တနံၣ်ခံနံၣ်သၢနံၣ်ဖဲန့ၣ် ကၠူကၠူကတၢၢ်ယလီၤ. ပှၤတဝီဖိတနီၤနီၤဟဲဃုအီၣ်ဃာ်ဘူးဒီးလၢပဒူပတဝီလီၤဒီး လၢန့ၣ်ဒီးဖါဆီမံၤန့ၣ် ဟးဃုအီၣ်ဃာ်တၢ်မုာ် ဟးဃုကသံၣ်ကသီဒီးမုာ်ယဲၢ်ပှၤဝဲန့ၣ်, တိၢ်နီၣ်ဒီးပှၤမုၢ်လံၤမုၢ်ပှၢ်နာ်က့သ့ၣ် ပှၤတဲဒၣ်တလီၤဆီဒီးသ့ၣ်ညါသ့ၣ်ခီသးယဲၢ်ဘၣ်. အဃိန့ၣ် နၢ်ဟူလၢတဲဝဲဒၣ်ပှၤတသ့ၣ်တဖၣ်န့ၣ် ဟဲပၠီဖဲန့ၣ်မး ဟဲပၠီဒ်ဟဲပၠီတယံာ်ဒံးဘၣ်တၢ်တဲအီၤ ဒီးနဒၣ်အံၤဒုး တၢ်တဲအီၤဒိၣ်ဖု, တဘျီညါဒ်တဝီဒီးအါထီၣ်ကွ့ၢ်ကွ့ၢ် ပှၤကညီဒီးအါထီၣ်ကွ့ၢ်ကွ့ၢ်ဒီး တၢ်လူၢ်သ့ၣ်မတၤပှၢ်သ့ၣ်မတၤဒ်ခိၣ်တကျိလံၤလၢာ်ဒီး ဃုအီၣ်ဃာ်တၢ်ဘၣ်ကီကီလၢပျၢၤလဲၣ်နၤ တၢ်တဲအီၤခွါ, ဒိၣ်ဖု, တၢ်တခါန့ၣ် တလိၣ်ကိၢ်ဘၣ်တၢ်တဲအီၤ လၢသနၢၣ်သနၢၣ်တၢ်န့ၣ် ပလူၢ်ပသးသမူသ့လီၤ. ခံမံၤတမံၤဒ်သိးလၢပကစၢ်ဒူပကစၢ်တဝီန့ၣ် လၢညါဒီးပဟဲပၠီဒီး ကဂၤဂ့ၤဒီး အဝဲသ့ၣ်တဟဲပၠီဒီး ဒ်န့ၣ်အသိးလီၤ. ပှၤကညီဒ်နသ့ၣ်ညါတဲလီၤ တၢ်မၤတမ့ၢ်လၢကမၤပှၢ်တၢၢ်လၢ တၢ်လူၢ်လံၤညါပှၢ်ဒီတဘ့ၣ် ပတုၤလၢဃုအီၣ်ဃာ်တၢ်တန့ၢ်လၢၤဘၣ်တီၢ်ဒီးတမ့ၢ်ကဘၣ်. ဘၣ်မနုၤဃိလဲၣ် ပမိၢ်ပၢ်ပံဖုန့ၣ် သိၣ်လိနဲၣ်လိပှၤလၢ တၢ်လၢပအီၣ်ပှၢ်ဘၣ်ကတီၤပှၢ်ယဲလီၤ. ဆၣ်ဖိကီၢ်ဖိနာ်က့သ့ၣ် ပအီၣ်ဘၣ်ကတီၤယဲ, မ့တမ့ၢ်ဘၣ်န့ၣ် ပှၢ်မ့ၢ်တအိၣ်ဒီးပှၤကညီမူတသ့ဘၣ် တၢ်တဲအီၤ မ့ၢ်ဒ်မ့ၢ်, တမ့ၢ်ဘၣ် တၢ်တဲအီၤခွါ ဒိၣ်ဖု, တၢ်မၤလၢပဒိၣ်ဖုဖါတၢ်ခံဂၤန့ၣ် တဘျီညါအံၤ ကဲထီၣ်တဝီသးပှၢ်လီၤဒီး တထံၣ်ဟးဃုအီၣ်ဃာ်တၢ်လၢပသီးလဲၣ်လဲၣ် တၢ်တဲအီၤ ဖါတၢ်ကွဲးန့ၣ် ကျဲၤကျဲၤကိၣ်ကျဲၤကျဲၤမံလီၤ တၢ်တဲအီၤဒိၣ်ဖု, မ့ၢ်ဘၣ်ဃးဒီးလၢ ပဝဲဒၣ်ပဒိၣ်ဖုဖါတၢ်ခံဂၤန့ၣ် တၢ်ကဲထီၣ်တဝီသးပှၢ်ထီၣ်လၢအမံၤပှၢ်လီၢ်ဘျီဒီး ကဘၣ်အံးထွဲကွၢ်ထွဲပှၤဒူဖိတဝီဖိဟးဃုအီၣ်ဃာ်တၢ်ဒ်သိးပှၤချုးလၢၤဝဲလဲၣ် တၢ်တဲအီၤ နဘၣ်နၢ်ပၢၢ်ဝဲန့ၣ် နၢ်ပၢၢ်န့ၣ်နၢ်ပၢၢ် တၢ်တဲအီၤဒိၣ်ဖု, ဘၣ်ဆၣ်သနာ်က့ဒီး ပှၤကလီကီတၢ်ကူၣ်ဘၣ်ကူၣ်သ့သ့ရၢမး, ဒိၣ်ဖုတၢ်တဲအီၤဒီး တမ့ၢ်လီကီဒီး တမၤလိလၢအအိၣ်ဘၣ်လဲၣ်တဝဲ, မၤလိန့ၣ်ဘၣ်သးမၤလိတကဲလံဘၣ်, လၢပှၤတမၤလိဘၣ်ဘၣ်တၢ်တဲအီၤ, အံၤတမ့ၢ်ကဟးဃုအီၣ်ဃာ်တၢ်လၢပှၤစ့လဲၣ်နၤတၢ် ဖါတၢ်ကွဲးတၢ်တဲအီၤတဲတဘၣ်ဘၣ်နၤဒိၣ်ဖုဧၢ, ကဘၣ်ဖးယံာ်ညါဒီး, ဘၣ်မနုၤဃိလဲၣ် ဒိၣ်မုၢ်ပှၢ်ယမါန့ၣ်တဲဝဲဒၣ်လၢ အဝဲသးဒိၣ်ဖုဖါတၢ်ကွဲးန့ၣ် ခဲခါအံၤအမါန့ၣ် အိၣ်ထီၣ်တဟုးဒီးသးဟၢဖၢ ဒီးတကဒီးတဖျၢၣ်ဒီးလံ, ကစၢ်ဒုးဘၣ်ဒီးဟးဃုအီၣ်ဃာ်တၢ်တချုးဘၣ်, က့ၤဘၣ်တဝီသးပှၢ်ယဲန့ၣ် တၢ်ဖံးတၢ်မၤအါဘၣ်ကွၢ်ကျဲၤဘၣ်ရဲကျဲၤဒၣ်လၢပှၤဒူဖိတဝီဖိအဂီၢ်န့ၣ် ဒီဒူၣ်ဒီထၢ, လၢတၢ်ဂ့ၢ်ဒ်န့ၣ်အဃိန့ၣ် ဟးဝဲတချုးဘၣ် တၢ်တဲအီၤ မ့ၢ်ယဲန့ၣ်ဒီး မ့ၢ်တချုးမ့ၢ်တချုး, တဲကတၢၢ်န့ၣ် ဖါတၢ်ကွဲးတဲအီၤ, သရံးသရံး, ကၠိဖိန့ၣ် နဝဲတၢ်ဟဲသီၣ်လၢတပီၤကျါတၢ်ခဲကျါနၤ, တၢ်ဟဲသီၣ်ညါပြီၤပြး, ပြီၤပြးနၤ, တဘျီန့ၣ် ခံဂၤန့ၣ် ကနၣ်ထံတၢ်ဃဲ, ကနၣ်တၢ်ဟဲဘူးဒီး ဘူးထီၣ်ဘူးထီၣ်နၤ တၢ်ဘူးထီၣ်ဘူးထီၣ်န့ၣ်, ခံဂၤန့ၣ်ဒ်သိးကဲဒၣ်မိၤဆိလီၢ်လံၤလီၤမး, ခံဂၤန့ၣ်ကွၢ်သးမ့ၢ်အ့ၣ်ဒုး, ကနၣ်လၢတၢ်ခီၣ်လီၢ်တခါဒုးဘၣ်ဒီးမိၢ်ပှၢ်ကဖးဒိၣ်ညါဒီး, ဒီးတၢ်လီၢ်ဖဲတခွ့တခွါအံၤ ဆၣ်ဖိကီၢ်ဖိလၢဖးဒိၣ်ယဲန့ၣ်အိၣ်ယီၤ, ဖါတၢ်ကွဲးတၢ်တဲအီၤတဲဘၣ်ပှၤအိၣ်ဘှံးသ့ၣ်သ့ၣ်အီၤသ့ၣ်နၤ ဟဲလီၤပှ့ၤတဘျီတခီၣ်, ကနၣ်လၢအခီၣ်လီၢ်သီၣ်အံၤဒ် မ့ၢ်တၢ်ဘီနၢၤအကျီၢ်မံၤပနၢ်မံၤလၢန့ၣ်ဒီး ကဘၣ်မံတၢ်တကၠိကၠိဒီးဟီတၢ်တဲအီၤ, ကဲ, ကတဲာ်ကတီၤဘၣ်ကျိချံပှၤသၣ် ခးတထံၣ်ဃီမ့ၢ်တလွဲဘၣ်ဒီး ခးကံလီၤသးဒီး ကလွဲတဘျီဃီတၢ်တဲအီၤ, အဝဲသ့ၣ်ခံဂၤန့ၣ် ပညိၣ်တဘၣ်ကျိဃဲ ခိးကွၢ်လၢ်ဝဲအခိၣ်နၤဧၢ, တဘျီန့ၣ် တၢ်တဲအီၤပမ့ၢ်တဲဒၣ်လၢ အဝဲတၢ်ပိာ်ခွါလၢန့ၣ်ခံဂၤန့ၣ်, မ့မ့ၢ်ဘၣ်ဃးဒၣ်လၢတၢ်တဲဒၣ်ဖါဒွဲၣ်ဒီးဖါဝံၤန့ၣ်, ပှၤအဝဲသ့ၣ်သ့ၣ်ခံဂၤန့ၣ် ဘၣ်လၢ အဝဲဒၣ်လၢန့ၣ်တဂၤန့ၣ် ထူဖၣ်သၣ်ကမဲာ်ဒၣ်ဝံၤန့ၣ်မံဝဲနၤ, တၢ်မၤလၢမုၢ်ဘၣ်လီၤန့ၣ် အဝဲသ့ၣ်သ့ၣ်န့ၣ် တပာ်သူၣ်ပာ်သးဘၣ်. ဟဲတ့ထီၣ်ကရၢဝဲဒဲဖိကၠီၣ်န့ၣ် ဖဲတၢ်လီၢ်ဖဲန့ၣ် တခွ့တခိၣ်န့ၣ် ဒဲဖိကၠီၣ်လီၢ်လံၤလၢညါအိၣ်ပာ်ဖဲန့ၣ် အိၣ်လၢပှၤတ့ပှၤသ့ၣ်ခံန့ၣ် အိၣ်ခံဖျၢၣ်သၢဖျၢၣ်ညါက့ အတပာ်သူၣ်ပာ်သးဝဲဘၣ် မ့ၢ်အထံဝဲဃီ မ့ၢ်တကနၣ်ဃုာ်ဘၣ်ဒီးတ့ၢ်တဘၣ်ဘၣ်နၤ. အဝဲသ့ၣ်သ့ၣ်ခံဂၤန့ၣ် မံမံန့ၣ် ကဘၣ်လၢ 8 နၣ်ရံၣ် 9 နၣ်ရံၣ် ဘူးထီၣ်လၢအနၣ်ရံၣ် 10 ဘျီန့ၣ် တၢ်ဟဲသီၣ်တခါနၤဧၢ ပြး ပြး တဘျီန့ၣ် တၢ်တဲပှၤ လၢန့ၣ်တဂၤန့ၣ် နၢ်ကုဖျဲၣ်လီၤယနၢ် နၢ်ကုဒဲလီၤက့. တဘျီန့ၣ် ဖးဝံၤန့ၣ် ဂဲၤဆၢထၢၣ်ဆ့ၣ်နီၤထီၣ် ခွဲးတံၢ်ဝဲ အတကိးခွဲး ခွဲး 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 ဂဲၤထီၣ် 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 ကွၢ်လၢန့ၣ်ဂၤန့ၣ် လၢပှၤခွဲးတံၢ်န့ၣ် ဂဲၤထၢၣ်ညါရီၤ နၤလီၤတဝဲကွၢ် မ့ၢ်အစ့ထီၣ်လၢသီဒီး မ့ၢ်စ့ထီၣ်လၢသီဒီး ကနၣ်ဝဲတၢ်သီၣ်တခါယံၤတဝဲ. တကၠိဖိန့ၣ် နၢ်ဟူဝဲတၢ်သီၣ်ညါကြီကြီ ကြီကြီကြီ ဟ့ၣ် တၢ်ဖိတၢ်လံၤဟဲလီၤအီၣ်ဆၣ်လၢအီၤတဝဲဒၣ်. သ့ၣ်ညါမးတဝဲ ခိးကွၢ်ကၠိယ ကနၣ်လၢခီၣ်လီၢ်သီၣ်ဒ်မ့ၢ်မတၤဒုမတၤဒုတ့ၢ်တဘၣ်တဝဲတဝဲ. မ့ၢ်ပၢၢ်ထီၣ်မးဒီး မ့ၢ်ထံၣ်မးဒီး မ့ၢ်ဘၣ်ခးဒီးခးသ့. အဝဲခံဂၤန့ၣ် တၢ်ဒိးနၢ်ကုဃဲ ကနၣ်န့ၣ် အတၢ်ခီၣ်လီၢ်ဟဲသီၣ်န့ၣ် တဟဲလၢသ့ၣ်ခီၣ်ထံးယဘၣ်. အတၢ်မၤဝဲလၢတၢ်ခဲကျါတၢ်ခံးကျါလၢတပှီၤကျါလံန့ၣ် သီၣ်ဝဲကြီကြီ ကြီကြီနၤဧၢ. ဒီးသီၣ်န့ၣ်တထံၣ်ဟဲလီၤလၢၤဘၣ်နၤဧၢ. ဟါ ဖးဒိၣ်တၢ်တဲအီၤခွါဧၢ, ကဲထီၣ်ပၠးလဲၣ်တၢ်သ့ၣ်တရၢ, တဲလဲၤအီၣ်ဆၣ်လၢတၢ်ပျီပူၤနီတဒုဒုလဲၣ်ဒၣ်, မၤလၢတၢ်ခဲကျါမနုၤကျါဖျဲၣ်. ဟါဒီးဖးဝံၤတၢ်တဲအီၤမ့ၢ်သးဒီကိးဒိၣ်ဒီးလဲၣ်ကွၢ်, သီၣ်တဒိၣ်ရံၣ်ဒွဲ, လၢနဃိန့ၣ်ဒီး ဆၣ်ဖိကီၢ်ဖိန့ၣ်တဟဲလၢၤဘၣ်န့ၣ်, ယတဲဒၣ်သီၣ်ဒိၣ်ဒိၣ်ဒိၣ်မးဘၣ်ဘၣ်န့ၣ်ညီ, နတဲယၤသီၣ်ဒိၣ်ဝဲဒီး လိၣ်တဲတဘၣ် ခိးကွၢ်ယိယိကဲလံ, ခုခုန့ၣ်နခးဘၣ်တၢ်တၢ်လီၤနၤဝါ ဘၣ်ဖဲအဝဲတဲသကိးတၢ်န့ၣ် တၢ်ဒီးယၤဖိန့ၣ်လၢန့ၣ်ခံဂၤန့ၣ် ကျိပာ်အိၣ်ဒီးနၤဧၢ, ကျိပာ်အိၣ်နၤ တၢ်တဲဝဲဒၣ်, ဟူပၢၢ်တုၤလၢအဝဲသ့ၣ်သ့ၣ်အိၣ်နၤဧၢ, ဟူပၢၢ်တုၤန့ၣ် တၢ်တဲဝဲဒ်သိးလၢကျိန့ၣ်သီၣ်ညါကဒၢဒီးဘၣ်, ဘၣ်ဖဲန့ၣ်ခံထံၣ်နၤဧၢ, တဘျီန့ၣ် တၢ်ဟးခီၣ်လီၢ်သီၣ်ဖဲန့ၣ်လီၤမၢ်ယၤယံၤနၤ, ပှၤတဘျီဒီးဖးဒိၣ်ပဒိးပဒိးဒ်, တၢ်တဲအီၤခွါဧၢ, မၤကဒီးယလဲၣ်နတၢ်အံၤဒုး, ကျိပိၢ်ဒီးဟူသီၣ်တုၤလၢဘျီဒီး, တၢ်တဟါညါဘၣ်ဒီးစိကၠီ, ဘၣ်ဒီးဟဲကလီဘၣ်က့ၤကလီလီၤဒီး, တၢ်ဒုးပ့ၢ်ဘၣ်ပ့ၢ်ဘၣ်ပ့ၢ်ဘၣ်, တဲကတၢၢ်ဒီး, ဖးဝံၤတၢ်တဲ, တဲနၤသဲတဂ့ၤဒီး, လၢန့ၣ်တၢ်ဟဲသီၣ်လၢနခါဒံးဧါ, ဖျီ, လၢန့ၣ်တကပၤန့ၣ်တဝဲ, လၢပှၢ်ယီၤပူၤလၢန့ၣ်ပၤန့ၣ်, မ့ၢ်, တဘျီန့ၣ်ခိးကနၣ်ဝဲဃဲ, တၢ်ဟဲသီၣ်ညါပြီပြီ, ပြီပြီ ကၠီမ့ၢ်တၢ်ချုးသီၣ် ဝ့ၢ်ခွါဒီးနၢ်ကုဒဲတၢ်လံတဝဲဒၣ်, နၢ်ကုဒဲဒဲဒါဒါသ့ၣ်ညါဘၣ်တဝဲဒၣ်, နဘၣ်ကဲဒၣ် နအဲၣ်ဒိးကဲမိၤဆိန့ၣ် နဘၣ်မၤနၢ်ကုမ့ၢ်ဒဲညါက့, ဘၣ်ဒီးတၢ်န့ၣ်ထီၣ်မံၤဖှဲးအီၤသ့, ကနၣ်ဝဲတၢ်ဟဲသီၣ်ညါကြူးကြူးကွၢ်ကြၢးကွံကွံကွၢ်ကွၢ် ကနၣ်ဒီးလၢကလံၤထီၣ်မံၤဖိဒီးပာ်ယဲ ထီၣ်မံၤဖးဒိၣ်ဒီးပာ်ယဲနၤဧၢ, တဘျီန့ၣ်ကွၢ်န့ၣ် အတၢ်ဟဲဘူးဒီး, ဘူးဒီးဘူးဒီးဖဲတၢ်မဲာ်ညါန့ၣ် တၢ်တွဲထီၣ်မိၢ်ပှၢ်န့ၣ်ဒုး အိၣ်ခဲန့ၣ်တဒုခံဒု ဒီးအဖိန့ၣ်အိၣ်လွံၢ်ဒုယဲၢ်ဒုညါယဲနၤဧၢ ဝဲလၢခံဂၤန့ၣ်သူၣ်ဖှိၣ်သးဝါလံ, ကွၢ်လီၤထီၣ်မံၤဒုးဟဲဒီဒူၣ်နၤဧၢ, မၤသးလၢလီၢ်ခံတဖှဲးန့ၣ် မၤသးအတၢ်ဒိၣ်ထီၣ်ကဲး, တၢ်လီၢ်ခံတဖှဲးန့ၣ် တမ့ၢ်ဒ်သိးလၢအဖိဆံးအိၣ်သီအဒၢထီၣ်ကဲးန့ၣ်တမ့ၢ်ဘၣ်, မၤသးလၢအဖါဖျိဒ်သိးလၢ မိၢ်ကနီဖါကနီတနီၤနီၤလၢဒိၣ်န့ၣ် မိၢ်ကနီဖါကနီလၢအဖးဒိၣ်န့ၣ်အိၣ်ဒီးကဲးနၤဧၢ, တမ့ၢ်လၢဖါတံၢ်တလၢဘၣ်, မ့မ့ၢ်လၢလီၢ်ခံသ့ၣ်တရၢၢ်န့ၣ်ဒ်ပှၤ တဒုတဂၤန့ၣ်ယီၤတန့ၢ်ဘၣ်နီၤ တၢ်တဲဝဲ, တဘျီန့ၣ်ဒီး မ့ၢ်ဘၣ်ဃးလၢဖးဒိၣ်တၢ်တဲအီၤခွါ, ဘၣ်ခးတၢ်တဒုနၤဧၢ တၢ်တဲအီၤ, ဘၣ်ခးတၢ်တဒုတဝဲ မၤတဂၤတဒုလၢကကူလၢလၢလီၤ, ကဲကတဲာ်ကတီၤဘၣ်သး ဟဲမ့ၢ်ဘိးမ့ၢ်တဲနၤခးမးခးနၤခွါ တဘျီန့ၣ် အဝဲအိၣ်ခိး, အိၣ်ခိး အိၣ်ခိး အိၣ်ခိးဒီးတၢ်န့ၣ် တၢ်တဲဝဲဒၣ် တၢ်ဟဲဘူးဒီး ဘူးဒီးတုၤဖဲသ့ၣ်ခီၣ်ထံးန့ၣ် တၢ်ဟးအီၣ်တၢ်ညါကွံကွၢ်ကွံကွၢ်ဒီး ထီၣ်မံၤဖိမနၤဖိန့ၣ် သီဝဲဖဲသ့ၣ်ခီၣ်ထံးဝါခီၣ်ထံးန့ၣ်, တဘျီန့ၣ် ဖးဝံၤန့ၣ် တၢ်တဲအီၤခွါ, ခးနၤလၢန့ၣ်တဒုန့ၣ်, မ့မ့ၢ်လၢသးန့ၣ် သးကခးလၢတဒု, ခးန့ၣ်တမ့ၢ်ခးလၢဒိၣ်တလၢဘၣ် ခုပယီၤတပ့ၢ်ဘၣ်တခီတဒုယဲန့ၣ် တၢ်တဲအီၤ, အဃိန့ၣ် မ့ၢ်ဆ့တလီၤဒီး ပှဲၤတပ့ၢ်ဘၣ် ပကမၤဖဲဖဲကြၢးဖဲကြၢးနၤဝါ တဘျီန့ၣ် ပှၤခံဂၤန့ၣ် နဲၣ်လီၤကျဲဝဲဝံၤန့ၣ် တဖျၢၣ်ဖိန့ၣ် ကိးထီၣ်ကဖီလီၤဖိန့ၣ် တၢ, ခံ, သၢ, လၢကျိပိၢ်န့ၣ် ပှၤထီၣ်မံၤန့ၣ် ကိးပသူ စံၣ်တမှံစံၣ်ကၠီၤကြီညါ ကူကွၢ် ကူကွၢ် ကူကွၢ်လီၤန့ၣ် ကၠိဖိန့ၣ် တၢ်က့ၤထီၣ်စံၣ်အဖဲ ဟဲက့ၤလီၢ်တတီၤန့ၣ် ပှၤက့ၤကိးပသူက့ၤကပတီၤန့ၣ် အိၣ်လၢန့ၣ်ခံဂၤန့ၣ် ကွၢ်လၢန့ၣ်ခံဒုဒုတၢ်ရံးဒီးပြူနၤဧၢ, ဝါ ဖးဒိၣ်တၢ်တဲထံန့ၣ်ခွါ, တဲနၤလံ, မ့ၢ်ပၠးနခံပှဲၤဘျီန့ၣ် ကဲထီၣ်ကိးဘျီဒဲးနၤဧၢ, လၢတၢ်ဂ့ၢ်ဒ်န့ၣ်အဃိန့ၣ် ပၠးနခံမုာ် ဖးဝံၤတၢ်တဲ, ဒီးသူၣ်ဖှံသးဖှံထဲန့ၣ်တရံး, ကၠိဖိန့ၣ်လၢ ပအဝဲဒၣ်ထိးမံၤတၢ်န့ၣ်က့ၤလီၤန့ၣ် သီၣ်ဒီးလၢဘီသိၣ်ကလုၢ်န့ၣ်, ဘီသိၣ်ကလုၢ်သီၣ်ဒီးဝံၤန့ၣ်တဖျၢၣ်ဖိန့ၣ်ဖဲန့ၣ် တၢ်ဘှံးဘၣ်ယဲလီၤနၤ. ဟ့, ဖးဒိၣ်တၢ်တဲအီၤ, သီၣ်လၢဘီသိၣ်ကလုၢ်ဘျီ တၢ်တဲကွၢ်ဟါ တဲတဘၣ်ဘၣ် တၢ်လၢခ့ပူၤလၢပှၢ်ပူၤဒီးဘီသိၣ်အိၣ်လီၤသၢ တၢ်တဲကွၢ်, တၢ်မ့ၢ်ခံမံၤတမံၤမုၢ်နၤ တၢ်က့ၤဒီးစံၣ်လီၤလၢသ့ၣ်ခီၣ်ထံးတဂ့ၤန့ၣ်ဝံၤလီၤ. တၢ်မၤဒီးဘီၣ်ဒီးဘီသိၣ်ဒုန့ၣ် တၢ်ဘူၣ်ဂ့ၤဒံး လၢထိးမံၤဆၢန့ၣ် တၢ်ဟဲဝံၤအၢ, ခးကျိပိာ်လံန့ၣ် တၢ်က့ၤထီၣ်ဃိန့ၣ် က့ၤဒီခိၣ်ထိဒီခိၣ်လိၤလၢ ဘီသိၣ်အိၣ်ဘျီဒီး ဘီၣ်ဒီးဘီသိၣ်အိၣ်ချုးန့ၣ် အကလုၢ်ဘှီလိာ်ညါဖဲန့ၣ်လီၤဒီး ပှၤဖးဒိၣ်ဒ်သူၣ်ခုသးခုန့ၣ်, တမ့ၢ်မးတၢ်တဲအီၤခွါ, ဒီးကျိပိာ်ဒီးဘၣ်ယၤလၢန့ၣ် ဖါတံၢ်လၢန့ၣ်ခံဂၤန့ၣ် ကျိပိာ်တဝံၤဒီး ဘၣ်ယၤလၢတဖှဲးဒီးဝဲဟဲလီၤကဒီးလံ, မ့ၢ်တနၢ်ဟူကျိပိာ်ထီၣ်လံန့ၣ်မးဟါနၤန့ၣ်, တဘျီတခီၣ်နာ်က့သ့ၣ် ဆၣ်ဖိကီၢ်ဖိနာ်က့သ့ၣ် အဝဲအပိာ်အါတၢ်တဲအီၤ, တၢ်ကျိပိာ်တဖျၢၣ်ဖိန့ၣ် တဘျီဃီန့ၣ် အဝဲဟဲလီၤဒီး ယန့ၣ်အိၣ်ဒီးက့ၤ, ကဲ, တဲအါတဲကၢ်ဝဲ ဘၣ်သးမံညါတၢ်တဲအီၤခွါ, နမ့ၢ်မံတမုာ်နီၤ ခိးကၠိနၤကျဲ မ့ၢ်မံမံဒ်သိးသိး ခဲမုၢ်ဆ့ၣ်မးဒီး ပမ့ၢ်စံၣ်လီၤတုၤဖဲသ့ၣ်ခီၣ်ထံးလီၤဒီး ပကလဲၤဝဲသူၣ်ပှဲၤသူၣ်အသးမ့ၢ်ဝံၤလီၤဒီး ပကလုၢ်တၢ်တၢ်ပာ်တၢ်တၢ်လီၤဒီး ပကကိးလီၤကါလီၤ ပကဖျီလီၤတၢ်တဲအီၤ, မ့တမ့ၢ်ပကက့ၤယီၤဒီဒုယဲန့ၣ်သ့ၣ်သ့လီၤ. တဝဲ, တဲကတၢၢ်ဝံၤဒီး တၢ်တဲဖးဝံၤန့ၣ် တီၢ်လီၤဒီးမံညါယဲလၢနၤ, မံလီၤန့ၣ် တၢ်တဲမံဘၣ်ဃးလၢ ဖးဒိၣ်န့ၣ် တချုးမံန့ၣ် ကွၢ်လီၤတၢ်လၢသ့ၣ်ခီၣ်ထံးန့ၣ် ဆဲးကွၢ်လီၤတံၢ်ဝဲဒၣ်, မ့ၢ်အထိးမံၤခံဒုန့ၣ်ဟီဒ်န့ၣ်, မ့ၢ်အတၢ်သံလီၤတံၢ်ဧါ တသံလီၤတံၢ်ဧါ ကွၢ်လီၤကၠိဖဲသ့ၣ်ခီၣ်ထံးဃဲ အတၢ်ဝံၤလီၤဖဲန့ၣ် သူၣ်ယုၢ်န့ၣ်ခံဒုန့ၣ်, သံလၢမ့ၢ် နံၤဒီးကမူကမူ, ခဲမုၢ်ဆ့ၣ်ဒုးအီၣ်ဘၣ်လံနၤဧၢ, တဘျီန့ၣ် ဖးဖျဲၣ်တီၢ်လီၤဒီးမံညါယဲနၤ, မံ မံမံလၢ အအံၤန့ၣ်ဒ်သိးထွံၣ်မံၤအူယူၤ ဒီးမနၤအူယူၤန့ၣ် သီကဒၢ ကဒၢကဒၢ, ဘၣ်တပဲာ်ပဲာ်န့ၣ်လၢတၢ်လူၢ်ချၢဧါ, မ့ၢ်လၢထံကျိကွၢ်ချ့ ထံကျိကွၢ်ခံအချၢဧါ, လၢန့ၣ်တကပၤသ့ၣ်ညါဘၣ်, ဘီသိၣ်အကလုၢ်န့ၣ်သီကဒၢ ကဒၢကဒၢနၤ, လၢန့ၣ်ခံဂၤဒ်မံလၢတၢ်ဆ့ၣ်ဆါသးလၢတၢ်သူၣ်မုာ်သးမုာ်န့ၣ် တၢ်ခးန့ၢ်ဝဲလံဒီး ပှၤခံန့ၣ်တဘျီဃီန့ၣ် တၢ်တွဲနီၢ်သူၣ်နီၢ်သးဘၣ်, မံ မံမံပၢၢ်တုၤလၢမုၢ်ဝါထီၣ်နၤ, ဝဲဆီမံၤအိၣ်အီၤလံ, တဘျီန့ၣ် ထိၣ်ဖိလံၣ်ဖိန့ၣ် ကိးသီၣ်ကွံကွံကွၢ်ကွၢ်လၢ အယံၤန့ၣ် တၢ်အၢတၢ်သီၣ်ကိးတနီၤ, ဒီးထိၣ်ဂ့ၤမနုၤဂ့ၤကိးတနီၤ, ကိးပၢၢ်တုၤလၢထိၣ်ပှၤမးန့ၣ် ပှၤကိးလၢယံၤန့ၣ်မ့ၢ်ထိၣ်ကွၢ်ကွၢ်ကူကူ ဒီးထိၣ်မိၢ်အူအပှၢ်လၢပှၢ်ပူၤဒုး နကနၣ်ဟူဘၣ်တၢ်ကလုာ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 ်, ပှ့ၤသီၣ်န့ၣ် မုာ်ဂ့ၤမး တၢ်တဲဝဲဒၣ် တဘျီန့ၣ် ဝဲသ့ၣ်သ့ၣ်ခံဂၤန့ၣ်ဒုး သူၣ်ခုသးခုမး, ဝံၤထီၣ်ဝဲထၢၣ်ဖိမီၤဖိဒီးကျိကျိဖိကွၢ်ဖိလၢန့ၣ် ဟဲက့ၤစံၣ်လီၤဖဲသ့ၣ်ခီၣ်ထံး, တုၤမ့ၢ်ဟဲဖဲက့ၤစံၣ်လီၤတုၤဖဲသ့ၣ်ခီၣ်ထံးဒီး အဝဲဖုးမၤဆၢဖုးဒီး အထိၣ်မံၤခံဒုန့ၣ် အတၢ်လီၤမးလီၤညါ, ဟ့ၣ် ဝ့ၢ် ဖးဒိၣ်မဲာ်သၣ်ချံကျိဝဲခွါခွါ, တထိၣ်မံၤခံဒုလဲၤဖဲလဲၣ်တဲဝဲ, သ့ၣ်ညါဒိၣ်ဒၣ်ဒီး မနၢ်ကီၢ်ဒီးပခးသံဖဲဒီးတၢ်တဲ သံဖဲန့ၣ်မ့ၢ်တဲဝဲဒၣ် ယၤသွံၣ်ဒုးလီၢ်အိၣ်တီၤတဲဝဲဒၣ်, တလၢတၢ်ခံဒုန့ၣ်လဲၤဖဲလဲၣ်, မ့ၢ်ဒီးဘၣ်ဒီးဘီသိၣ်တၢ်ကဝဲၤဟဲဃုအီၣ် ဟဲတွံၢ်လိာ်တကၠိၣ်ကၠိၣ်ဖး, တဘျီန့ၣ် ဖးဝံၤန့ၣ် ကွၢ်တၢ်ခိတၢ်ဃၢၤန့ၣ် တၢ်ကက့ၤတွံၢ်အလီၢ်တကျိၤသ့ၣ်မတၤ ဆၣ်ဖိကီၢ်ဖိခီလီၢ်လၢအဂုၤအဂၤဒ်တထံၣ်တၢ်နီတမံၤဘၣ်, တမ့ၢ်ဘၣ်နၤတၢ်တဲအီၤခွါ မ့ၢ်တဲလၢဘီသိၣ်တၢ်ကဝဲၤဟဲကၠီအီၣ်ထိၣ်မံၤ ပထိၣ်မံၤဖိမနၤဖိသ့ၣ်မတၤဒီး က့ၤဝဲဒၣ်ခီလီၢ်က့ၤတွံၢ်သ့ၣ်မတၤဒီး သ့ၣ်လၣ်သ့ၣ်မတၤ ကဘၣ်ကဲတၢ်သွံၣ်တၢ်သွံ, နီၢ်သ့ၣ်မတၤကဘၣ်ဘျ့ၣ်ဝဲဒၣ်, ယတၢ်ခိၣ်လူၤခီလီၢ်လၢတၢ်လီၤတိၢ်လီၤဆီမးတအိၣ်နီတမံၤဒီးတၢ်တဲအီၤ, ဒီးတအိၣ်နီတမံၤဒီး မ့ၢ်ထီၣ်ခံဒု အဝဲယူၤလီၤဒုးမ့ၢ်ဝဲလဲၣ်တၢ်တဲအီၤ ဒီးပခးသံလံဒီး, တဲဝဲဒၣ်တလိၣ်ကီၣ်ကးတၢ်ယဲန့ၣ်တဂ့ၤ တၢ်တဲအီၤခွါ လၢခ့ပူၤလၢပှၢ်ပူၤန့ၣ် ပှၤတၢ်တဲအီၤခွါဧၢ တၢ်တဲကလိလိပခးကန့ၢ်တဒုဒုန့ၣ် တၢ်အံၤပာ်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 , မၤဟ့ၣ်လီၤသးမၤသပှၢ်ကတၢၢ်, ဒီးထိၣ်မံၤခံဒုအဝဲလီၤမးလီၤညါ, ဟ့ၣ် ဟးလူၤဃုဖဲတၢ်ခိတၢ်ဃၢၤနၤတဖျၢၣ်ဖိလီၤဝဲလဲၣ်တဲဝဲ, တဘျီန့ၣ် အဝဲသ့ၣ်ခံန့ၣ် ဟးလူၤဃုဖဲတၢ်ခိတၢ်ဃၢၤတဘိတယံၤလၢတ့ဒၢဖိကၠီန့ၣ်, ဟးလူၤဃု ဟးလူၤဃု ပှၤထီၣ်ဘးမးလၢဒီနၣ်ရံၣ် 1 နၣ်ရံၣ်ဘျဲၣ်လံန့ၣ်က့လီၤ. ပှၤတတိၤဘၣ်လီၤဒီး ဟဲက့ၤအိၣ်ဖှိၣ်ဖဲသ့ၣ်ခီၣ်ထံးန့ၣ် ဆ့ၣ်နီၤကသါကူနံၤ ကူနံၤကူနံၤဖိလီၤခွါတဲဝဲ, လဲၤစၢ်ကွၢ်နထံၣ်နီတမံၤယါ, ထံၣ်ဘၣ်တဲဝဲဒၣ် ထံၣ်တၢ်လီၤတိၢ်လီၤဆီနီတမံၤဘၣ်. တဘျီန့ၣ်ဖးဒိၣ်န့ၣ် တၢ်တဲ တၢ်ဘၣ်ဒီးပဟဲဃုအီၣ်ဃးဒၣ်လၢခ့ပူၤလၢပှၢ်ပူၤယဲအံၤ, ဒီးထိၣ်မံၤဒီးပခးန့ၣ် ဒီးအဝဲလီၤမၢ်လၢတဖျါမဲာ် လီၤမၢ်လၢ လီၤတိၢ်လီၤဆီဃါတဲအါတဘၣ်မ့ၢ်ပှၢ်ကစၢ်ဂ့ၤဘၣ်လံဟါ တၢ်တဲအီၤခွါ, ဟါ, ဖုလၢဖုလၢ ယနာ်က့သ့ၣ်တယၤတဘၣ်ဘၣ် တဲဝဲဒၣ်, ဘၣ်ဒီးဆိကမိၣ်ဒုဆိကမိၣ်က့ၤန့ၣ်လီၤသ့တဲဝဲ. ပှၤတဘျီဟၢ ဖးဒိၣ်တၢ်တဲအီၤ ဒ်လဲၣ်ဒ်လဲၣ်ဂ့ၤဒီး ခိးဒီးနီတနၤလီၤ တၢ်တဲအီၤခွါ, ခိးဒီးနီတနၤ, ဒီးဖးဝံၤတၢ်တဲအီၤ နကခိးတနၤဒံး, တၢ်ကဲထီၣ်သးတဘၢဘၢ နကခိးဒံးတနၤဒံး တၢ်တဲအီၤ. တဘျီန့ၣ် အဝဲဆဲးလီၤသးကညီၤသး အဝဲဆီၣ်ဝဲသကိးခွါလံနၤ. ပှၤနၤ တၢ်တဲခွါ တၢ်ပဟဲတုၤဘၣ်လံဒီး ထိးမံၤဒီးပခးန့ၢ်လံ လီၤမၢ်လီၤမၢ်လံ. ပကက့ၤကလီညါန့ၣ် က့ၤတသ့ဘၣ်. ဘၣ်မနုၤလၢခါခါအံၤဒီး လၢသးဟံၣ်သးဃီနာ်က့သ့ၣ်ဂ့ၤဒီး စ့ပျ့ၣ်ယံၤဘၣ် တၢ်အီၣ်တၢ်အီဒီးလၢာ်ထီၣ်ယလံ. အဲၣ်ဒိးခးထိးမံၤတဒုအံၤ မ့ၢ်န့ၢ်ဒီး ဖံးအညၣ်က့ၤဆါ မ့ၢ်န့ၢ်ဒီး ဘၣ်သ့ၣ်ဒီး ပှ့ၤအီၣ်ပှ့ၤအီလၢတၢ်ဃိတၢ်ဂၤ သ့ၣ်ကသ့. မ့ၢ်က့ၤကလီလီၤယဒ်ပှၤ က့ၤလီၤဒိလၢာ်လီၤ. တၢ်တဲအီၤခွါ ဝံသးစူၤလီၤခိးနီတဘျီဒီး မ့ၢ်တၢ်တနၤညါ နမ့ၢ်ဘူၣ်တၢ်ဘါတၢ် နမ့ၢ်မၢသးဘါတၢ်န့ၣ် သးကဘၣ်ပျးနခံဒၣ်ဝဲတလိၣ်ဘၣ် တၢ်တဲအီၤ. လၢန့ၣ်တၢ်ကွၢ်ဒီးသကိးခွါဒီး သးကညီၤဒီးဝဲက့နၤဧၢ, မ့ၢ်ဘၣ်ခီဒီးခီဒီးတနၤနီၤ ခီတနၤဘၣ်လီၤတဝဲဒၣ်. တၢ်တနၤညါအံၤ မ့ၢ်ကဲထီၣ်တကဲထီၣ်ဘၣ်လီၤဒီး မ့ၢ်ဘၣ်ဖျိးဖျိးလီၤနီၤ တၢ်တဲအီၤ. ပက့ၤခးက့ၤထိၣ်မံၤဆီမံၤလၢပတဝီဃၢၤလၢန့ၣ်ဝံၤလီၤ. န့ၣ် ကဲ တဘျီဒီးမ့ၢ်ဘၣ်ဃးဒီးလၢ ပကတဲမးဖးဒိၣ်တၢ်တဲအီၤခွါဧၢ, မ့ၢ်တၢ်တနၤညါဒီး ဘၣ်ဒီးထိၣ်မံၤဆီမံၤ ထိးမံၤသ့ၣ်တဖၣ်ဒီးတဟဲလီၤဖဲတခွ့တခွါလၢၤဘၣ်. ပကဃုတ့ၢ်အဒဲဖိကၠီလၢခါဃၢၤဒီးဟီ တၢ်တဲအီၤ. ဘၣ်ဒီးတမံၤယဲၢ်တဝဲ. တဘျီန့ၣ် အဝဲသ့ၣ်သ့ၣ်ခံန့ၣ် ဟးလူၤစါကွၢ်တၢ်ဖဲတၢ်ခိတၢ်ဃၢၤန့ၣ်, လူၤစါကွၢ်တၢ်န့ၣ် ယံာ်တၢ်တကုာ်တကုာ်တကုာ်န့ၣ် ပှၢ်လဲၤတွဲဘၣ်ဃးဒဲဖိကၠီလီၢ်လံၤဒ်တစှၤဖျၢၣ်ညါက့ဘၣ်. ဖးဒိၣ်တဲဝဲတၢ်ခွါ ဒီးနကွၢ်ဒီးဒဲဖိကၠီလီၢ်လံၤလၢပှၤတဲလၢန့ၣ်ဖျၢၣ် လ့ၣ်ဖျၢၣ်, နီၤ တစှၤဖျၢၣ်ညါမး. ဘၣ်ဒီးကဘၣ်လၢမိၤဆိတနီၤနီၤ ဟဲဃုအီၣ်ဃးတၢ်လၢညါတ့ပာ်ဝဲသ့ၣ်တရၢန့ၣ်လီၤသၢ. ကဲ ပဟးလူၤကွၢ်ဒီးလၢ ကွဲးပဲာ်တတီၤတၢ်တဲအီၤ. ဟးလူၤစါကွၢ် လူၤစါကွၢ်ခွဲးလိာ်သးဖဲန့ၣ်တဘူးတယံၤဘၣ်. ဟးလူၤစါကွၢ်ကဘၣ်တဖျၢၣ်ဖိန့ၣ် ကဘၣ်လၢအနၣ်ရံၣ် 10 10 ဘျဲၣ်ဘျဲၣ်လီၤဒီး ဖးဒိၣ်န့ၣ်လဲၤတွဲဝ့ၢ်ထိးမံၤအဃံန့ၣ် ပူထီၣ်သးဖဲန့ၣ်တပူၤနီၤ ကိးဝ့ခွါ, ဝ့ခွါ, လ့ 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 လ့ခွါ လ့ကၠီ. ပှၤ တဘျီန့ၣ် ဖးဝံၤန့ၣ် ဟဲက့ၤစံၣ်ညီတူာ်တူာ်တူာ် ဘၣ်လီၤခွါတဝဲ, ဝ့ၢ်ဝ့ၢ်တဝဲ နကွၢ်လၢန့ၣ် နကွၢ်လၢန့ၣ်တဝဲ. ဝ့ၢ်ဖးဝံၤကွၢ်ဒ်န့ၣ် ဖု မၤဆၢဝံၤကၠီကျီဘီဧၢ ထုးတၢ်ဘၣ်ဃးဒီးလၢတၢ်ဃံန့ၣ် ပူထီၣ်ဖဲန့ၣ်တပူၤ. အဝဲခံဂၤန့ၣ် လဲၤကွၢ်လီၤဖဲန့ၣ်တဘူးတယံၤ တၢ်ခါထိးမံၤအဃံလီၤမၢ ထိးမံၤဖး ဝဲဒၣ်ထိးမံၤသ့ၣ်တဖၣ်န့ၣ် အဃံလီၤမၢ. ဒီးကွၢ်လၢပိၢ်တဘၣ်ဒီးတဒုတကးဘၣ် ကဘၣ်ခံဒုသၢဒုညါဒီးနၤ မ့ၢ်ဘၣ်ဃးလၢဖးဝံၤန့ၣ် ကွၢ်လီၤဝဲဃဲးဃဲးအ့ တၢ်အီၣ်တၢ်သ့ၣ်တဖၣ်ဒီးကဘၣ်ဒီးဘီသိၣ်လီၤသ့. မ့ၢ်ဒီးဘီသိၣ်လၢအီၣ်တၢ်တဒုဒီး ကမ့ၢ်ဘီသိၣ်လၢဖးဒိၣ်လီၤတဝဲဒၣ်. မ့တမ့ၢ်လၢဘီသိၣ်ဖးဒိၣ်ဒီးအီၣ်တလၢာ်ဘၣ်. မ့တမ့ၢ်ဘီသိၣ်ဖးဒိၣ်ဒီး ကဘၣ်မ့ၢ်ဘီသိၣ်လၢဟးအီၣ်ခံဒုဒုသၢဒုဒုသ့ၣ်တဖၣ်န့ၣ်ဝါ ဒီးတကိးခွါဒီးဖးဒိၣ်တၢ်တဲအီၤ မ့ၢ်တဲလၢဘီသိၣ်ဒီး ဟဲက့ၤတွံၢ်တၢ်သ့ၣ်မတၤဒုခီၣ်လူၤခီၣ်လီၢ်ဒီးအကျိၤဒုကဖျါယဲၢ်, တၢ်လီၤမၢ်ပျၢ်ဃီတုၤလၢအံၤဒု တဲတဂ့ၤ လၢဘီသိၣ်ဟဲက့ၤယူၤကၠီၤဝဲယဲၢ်န့ၣ် တၢ်ဘီသိၣ်ဘီသိၣ်တမ့ၢ်ယူၤသ့ၣ်အခွါတဝဲ. တဲကတၢၢ်လီၤန့ၣ် မ့ၢ်ဘၣ်ဃးလၢဖးဝံၤတၢ် ဟၢ ခွါခွါ ကွၢ်လၢဘျီ ကွၢ်လၢဘျီဖိ လၢန့ၣ်ခံဂၤန့ၣ်ကွၢ်ဃီဒ်န့ၣ် လၢန့ၣ်တၢ်ကွၢ်ဃီန့ၣ် မဲာ်သၣ်ချံကျိဒီး ဝဲထံၣ်ဒၣ်ပှၤကညီခီလီၢ်နၤ ထံၣ်အပှၤကညီခီလီၢ်န့ၣ် ပာ်ယပာ်ဒီးထိၣ်ဖးဒိၣ်အခီလီၢ်နၤ, ထိၣ်အခီလီၢ်န့ၣ် တၢ်တွဲဒၣ်လီၤဃာ်လၢလံာ်ကြီကြးဖးဒိၣ်အခီလီၢ်ယဲန့ၣ်, အဝဲလဲၤဃီၤဘိးပှၤအၢတဝဲခွါ, ဝ့ၢ်ပှၤကညီခီလီၢ်မၢတဝဲဒၣ်, အတၢ်တဒၢးခီၣ်ဖံးဝဲဒၣ်ပှၤကညီခီလီၢ် ပှၤကညီခီလီၢ်ဒီး ဖးဒိၣ်တၢ်တဲအီၤ, ကဘၣ်ဒီးမ့ၢ်မဟါကီၤတဂၤန့ၣ်ဟါ ဖဲပထံၣ်တဂၤန့ၣ်, ဒိၣ်ခွါဖျါစ့စ့ဒီးမး, ဖးဝံၤတၢ်တဲအီၤ မ့ၢ်ဘၣ်တၢ်တဂၤန့ၣ်တၢ်, အဟဲဖဲမုၢ်ဟါလီၤတုၤဂၤဒီး ပထံၣ်န့ၣ် အဒၢးခီၣ်ဖံးဒံးဒီး, တၢ်တဂၤန့ၣ် တၢ်တဂၤန့ၣ်ဒၢးခီၣ်ဖံးလီၤ, လ့ၣ်တဂၤဒ်တဒၢးခီၣ်ဖံးဒီးတဝဲဒၣ်, တဘျီန့ၣ် မ့မ့ၢ်လၢ ဖးဒိၣ်ဒ်ခိၣ်သၣ်ဃံကဖီထီၣ်လံနၤဧၢ, ခွါ, ဘၣ်ဒီးဘီသိၣ်ဝံၤနၤဒီးနၤဒီး, ဝဲ, ဘၣ်ဒီးဘီသိၣ်ဝံၤနၤဒီး, အဝဲတဲဝဲမၤပၠးကလံၤန့ၣ် ပှၢ်, လီၤကုလီၤကညီၤဒိၣ်လီၤက့နၤဧၢ, ဖးဝံၤတၢ် နဟးကီၢ်ကးတၢ်ညါန့ၣ်တဂ့ၤတဲနၤ, နမ့ၢ်ဃိဒီးဒီးဘီသိၣ်ဝံၤနၤခံဝီဝီဒီးဘီသိၣ်ဝံၤနၤဖဲလဲၣ်, ပပျံၤယဲဒီးနတဲယဲန့ၣ် ပျံၤန့ၣ်မ့ၢ်တၢ်တဲအခွါ, တၢ်ခိၣ်တၢ်ဃၢၤ, တၢ်လီၢ်တၢ်ကျဲတၢ်ဂုၤတၢ်ဂၤတအိၣ်ဝဲ, အိၣ်ဖဲပှၤကညီခီလီၢ်အဝါဒံး, မ့ၢ်ဘၣ်ဃးလၢ ဖးဝံၤတၢ်တဲအီၤ အိၣ်ဒၣ်ဝဲ, ဒ်လဲၣ်ဒ်လဲၣ် ပကခိးတၢ်တနၤလီၤ, ကခိးတူၢ်ဆါလိၤန့ၣ်နၤတနၤလီၤ, မ့တမ့ၢ်ဘၣ်ဒီး ခဲမုၢ်ဆ့ၣ်ဒီး န့ၢ်ဂ့ၤတန့ၢ်ဂ့ၤဒီး သးကဖျိးလီၤတၢ်တဲအီၤ, တဒၣ်, ကဲ, မ့ၢ်ဒ်လဲၣ်ဒ်လဲၣ်ဒီး ပဃုကျီသ့ၣ်ဖိဝၣ်ဖိတဝဲ တဘျီန့ၣ်ခံဂၤန့ၣ် တၢ်တွဲဟးလူၤကျီဝဲသ့ၣ်ဖိဝၣ်ဖိန့ၣ် ဟဲက့ၤထီၣ်တုၤလၢဒဲဖိကၠီန့ၣ်, ဟဲက့ၤထီၣ်တုၤန့ၣ် ကဘၣ်ဖဲမုၢ်ဃ့ၢ်လီၤ 2 နၣ်ရံၣ်ဘျဲၣ်ဘျဲၣ် ဘူးထီၣ်လၢ 3 နၣ်ရံၣ်ဘျီဒီး, ဝဲန့ၣ်တၢ်တွဲလၢတၢ်ကတီၢ်ထံန့ၣ်, ဘၣ်ဒီးလၢထိးမံၤန့ၣ် လၢတဖှဲးဃီဟါ ဒီးတဖှဲးဘၣ်ဃီ တဲဘၣ်ဘၣ် ဟဲလီၤဖဲန့ၣ်အိၣ်လွံၢ်ဒုယဲၢ်ဒု ဝါ, ဖးဝံၤဒီးဖးဒိၣ်ဒ်သူၣ်ခုသးခု ခွါထိးမံၤထိးမံၤတဝဲလၢန့ၣ်, ဘၣ်ပိာ်နၤတချုးမုၢ်ဟါဘၣ်ဒုး, မုၢ်ဒံးဖးထိးမံၤဘၣ် 3 နၣ်ရံၣ်ဘျဲၣ်ဘျဲၣ်ကလံနၤ, ပခးမ့ၢ်ဝံၤလီၤဒုးဒီး, ပက့ၤတဘျီဃီလီၤ တၢ်တဲအီၤ တၢ်တနၤညါလၢအိၣ်ဃိလၢဘူးအိၣ်လၢတံၢ်လၢၤဘၣ်. တဘျီန့ၣ် တၢ်တဲတၢ်ဟဲဘူးထီၣ် အိၣ်ဘူးထီၣ်န့ၣ် အခါန့ၣ်ဖဲန့ၣ်ခံဒုနၤ, ခံဒုန့ၣ်ဒုး မၤသးတၢ်ဆံးလၢမနၤကိးခါန့ၣ်ဒုး ဖးဒိၣ်ဖိညါက့ၤ ဖဲအမိၢ်ကနီဖးကနီထီၣ်ယလီၤနၤဧၢ. ပှၤလၢန့ၣ် ခံဒုသၢဒုန့ၣ် တၢ်တၢၢ်ဒ်လီၤမၤစၢၤ က့ၤစ့ၣ်မၤညါကွံကွၢ်ကွံကွၢ်. တဘျီန့ၣ်ခံဂၤန့ၣ်ဒုး စံၣ်လီၤတုၤဒီးဖဲသ့ၣ်ခီၣ်ထံးန့ၣ် တဘျီန့ၣ် ကွၢ်ဖှဲးလီၤဝဲဟၢဖီန့ၣ် ထိးဒီးဝဲအသူၣ်ဖိအပှ့ၤဖိလၢအဟၢဖီပူၤသ့ၣ်တဖၣ်န့ၣ် တဘျီန့ၣ် အဝဲမၤဝဲမူးမူးနီၢ်နီၢ်လၢအဝဲလုၢ်ထီၣ်တၢ်ပာ်ထီၣ်တၢ်ယလီၤ ဒ်သိးထံကစၢ်ကီၢ်ကစၢ်ဒီး မ့ၢ်သူၣ်ကညီၤသးကညီၤန့ၣ် ကဒုးပျဲအီၣ်ပျဲအီဒ်လၢခံလၢလာ်မ့ၢ်ဟဲန့ၣ်မး. ပှၤဝံၤလီၤန့ၣ် သ့ၣ်ဂၢၢ်ထံသ့ၣ်ဂၢၢ်ခီလီၤ ကဲကွၢ် ဝဲတၢ်ယမုၢ်ဃ့လီၤဖးထီလံနၤဧၢ, ကဘၣ်လၢ 5 နၣ်ရံၣ်လံတဝဲ, 5 နၣ်ရံၣ်တနံၤန့ၣ် ပကဲပဖျိးထီၣ်တဝဲဒၣ်. တဘျီန့ၣ် အဝဲသ့ၣ်ခံဂၤန့ၣ် ဝံၤတဝဲထီၣ် ခံန့ၣ်တဂၤတဒုန့ၣ် ဟဲက့ၤဝဲန့ၣ် ပှၤပမ့ၢ်တဲဒီးလၢ ပကတဲမး မိၤဆိဖါတကွဲၤဒီးမိၤဆိဖါတခိးခံဂၤန့ၣ် ခါန့ၣ်ဝဲဘၣ်မနၤကိးတဒုန့ၣ် ခးပိၢ်ထီၣ်တခါန့ၣ် ဘၣ်ဒီးတၢ်ကန့ၢ်ဝဲယဲန့ၣ် န့ၢ်မနုၤလဲၣ်မနုၤလီၢ်ဒ်တတဲဒံးဝဲက့ဘၣ်. ခဲန့ၣ် အဝဲသ့ၣ်ခံဂၤန့ၣ် အိၣ်လၢသ့ၣ်ခံလီၤနၤ, အဝဲသ့ၣ်ခံန့ၣ် ကဘၣ်လၢ 5 နၣ်ရံၣ်ဘျဲၣ်ဘျဲၣ်ဘူးထီၣ်လၢမုၢ်ကလီၤနုာ်လၢကစၢၢ်ချၢလီၤတၢ်န့ၣ်. တဘျီန့ၣ် လၢန့ၣ်ခံဂၤန့ၣ် ဟဲက့ၤပၢကြီကြီကြီနၤဧၢ, ဝ့ၢ်ဖါတခိးကွၢ်ဝဲခွါ အၢတဖုတဖု, နကွၢ်လၢန့ၣ် အဖိဒိၣ်လၢန့ၣ်ခံဂၤန့ၣ် ဟဲက့ၤလံမုၢ်တဝဲဒၣ်. အ့ဒီးတၢ်ခံဂၤဒီးမၤဒီးကဲလဲၣ်နၤတၢ်အံၤဒီး ကဟးဒီးလၢမုၢ်နၤတၢ်ခံဒ်တပ့ၢ်ဘၣ်. အၢဒီးနီၢ်တဝဲဒၣ်ဒီးဖိသၣ်ခံဂၤဒီးဖဲလဲၣ်, အတၢ်ဟဲက့ၤဘူးထီၣ်ဘူးထီၣ်ဘူးကတုၤလီၤဒုး, ဝါ ဖါတံၢ်တခိးန့ၣ်ကွၢ် ဖါတခိးန့ၣ်ကွၢ်လံ ဝဲဖိဒိၣ်, ဖျီၣ်သုခးန့ၢ်မးတဝဲဒၣ်, ပှၤခးန့ၢ်တၢ်တဲအီၤဖါတံၢ်ဧၢ, အံၤဒ်ပှၤနၤ ဒ်လဲၣ်ဒ်လဲၣ်အံၤဒ် ဘၣ်ဖျီလီၤန့ၣ် တၢ်ဘၣ်ဒီးတၢ်တဟါညါအံၤ, အ့ဒီးနသုကဖျီတၢ်တဟါညါအံၤ နကဖျီညါလၢမုၢ်နၤတၢ်ခံဒ်မ့ၢ်ဝဲလဲၣ် တၢ်တဲအီၤဖိဒိၣ်, သုသ့ၣ်ညါလီၤမ့ၢ် မ့ၢ်ဘၣ်ဃးလၢမိၤဆိအတၢ်သိၣ်တၢ်သီန့ၣ် သုကမၤလၢမုၢ်နၤတၢ်ခံန့ၣ် တပ့ၢ်ဒီးဘၣ် တၢ်တဲအီၤလီၤဘၣ်ယိၣ် တၢ်တဲအီၤဖါတံၢ်ဧၢ, လီၤဘၣ်ယိၣ်န့ၣ်တဲတဂ့ၤ, လၢမနၤကီးန့ၣ်ဒီး လၢပအိၣ်တကပၤန့ၣ်အိၣ်ဒီးဘီသိၣ်တဝဲဒၣ်. ဖါတၢ်ခွဲးကွၢ်လီၤဒီး ဘီသိၣ်ဒ်အိၣ်မးပှၢ်ကိးဘ့ၣ်ဒဲးမး တၢ်တဲအီၤဖိဒိၣ်, ဖးဝံၤတၢ်တဲအီၤ မ့မ့ၢ်ဘီသိၣ်မုၢ်ဆ့ၣ်မုၢ်ဂီၤန့ၣ် တဘၣ်နီတမံၤယဲၢ်ဘၣ် တၢ်တဲအီၤဖါတံၢ်, တၢ်မၤယဆိကမိၣ်ဒီးကဲထီၣ်ဘီသိၣ်ဝံၤနၤတဝဲဒၣ်. လၢတတၢဖဲမဟါကီးတနၤန့ၣ် သးခးန့ၢ်လံဒီး ဖဲန့ၣ်ထိးမံၤန့ၣ်ခံဒုန့ၣ်, ပှၢ်တဝဲဒၣ်အံၤဒုး ဘၣ်ဒီးဘီသိၣ်အမနၤအီၣ်သ့ၣ်ညါဘၣ် သးထိးမံၤခံနံၤန့ၣ် တၢ်လီၤမး, ဆိကမိၣ်သးကခီကဒီးတနၤဒီး, တၢ်ဘၣ်ဖဲမုၢ်ဘၣ်လီၤအံၤန့ၣ် တချုးဟဲက့ၤဝဲန့ၣ် ခးန့ၢ်လၢတၢ်ခံဒုမး, ဆိကမိၣ်သးတၢ်တနၤညါဒ် တအဲၣ်ဒိးအိၣ်မံဂဲၤဖဲန့ၣ်လၢၤဘၣ်, ပကဖျီညါတနၤဃီဃီတဟါဃီဃီလီၤ. ဖါတခိးန့ၣ် ဖါတံၢ်ဝဲဒၣ်, ဖါတခိးန့ၣ် ကျဲၤခိၣ်ကျဲၤကျဲၤ တၢ်တဲအီၤဖိဒိၣ်ဧၢ, နသုက့ၤယီၤဝဲဒၣ်ဘီသိၣ်တဂၤတဒု, နသုက့ၤယီၤဝဲဒၣ်ထိးမံၤတဂၤတဒုယဲန့ၣ်, တလၢာ်ဆီဒီးသုက့ၤဒိးကအဲၣ်ဝဲဒၣ်ဘီသိၣ်မး, တၢ်အကၠိနၢမနၤနၢဒ်, သုက့ၤယီၤဝဲ သုမ့ၢ်ဘၣ်သးသ့ဒ် သုက့ၤယီၤဟီတဝဲဒၣ်, သုက့ၤဒီးတကၢဝဲန့ၣ် မုၢ်ဟးန့ၢ်သုလၢကျဲလီၤ ကကုတၢ်န့ၣ်. ခံဂၤန့ၣ် ဆၢထၢၣ်ကွၢ်သးမဲာ်သၣ်ကျဲၤကျါ မဲာ်သၣ်လီၤမွဲၤကၠီဒီး, ဟ့, တဘျီန့ၣ် ဖါတၢ်ခွဲးတၢ်တဲအီၤ ကဲဖိဒိၣ်, ဒ်လဲၣ်ဒ်လဲၣ် နတလိၣ်သူၣ်ကိၢ်သးဂီၤတဂ့ၤ, နမ့ၢ်ဘၣ်သးလၢနတၢ်ဖံးတၢ်ညၣ် ကအုၣ်ကကျၢ်န့ၣ် ဖါတံၢ်ကလဲၤကိၢ်လီၤကးလီၤစူၤနၤဒၣ်ဝဲဒၣ်တဲအီၤ, တၢ်တနၤညါအံၤ မ့ၢ်သကိးဖါတံၢ်ဖဲသ့ၣ်ခံဖဲ, ပတုၤလၢမုၢ်ဝါထီၣ်မးဒီး ပမ့ၢ်ဘၣ်ဖျိးဒီးနၤဖျိးယၤဖျိးဝံၤလီၤတၢ်တဲအီၤ. ခံဂၤန့ၣ်ကွၢ်သးမဲာ်သၣ်ကျဲၤကျါ အၢဒီးတၢ်တဲအီၤဖါတံၢ် မ့ၢ်နကဲပိာ်လီၤနၤ တၢ်ဘျုးတၢ်ဘျုးလီၤတဝဲ. တဲကတၢၢ်န့ၣ် ပှၤဖါတၢ်ကွဲးန့ၣ်စံၣ်လီၤ, ဖါတၢ်ကွဲးစံၣ်လီၤဘျီဒီး ဖါတခိးန့ၣ်စံၣ်လီၤယဲနၤဧၢ ခံဂၤန့ၣ်, စံၣ်လီၤတုၤဘျီဒ်န့ၣ် မ့ၢ်ဘၣ်ဃးလၢဖးဝံၤန့ၣ် တၢ်တဲအီၤ ကဲဖါတံၢ်ဧၢ, သးဒ်ပှၤကိးသးလၢ ဖးဝံၤဖးဝံၤလီၤ, သးတကိးခွါတၢ်ဒ်ပှၤကိးတၢ်လၢ ဖးဒွဲၣ်ဖးဒွဲၣ်တဝဲဒၣ်. မ့ၢ်ဘၣ်ဃးဖါတခိးတၢ်တဲအီၤ ဖိဒိၣ်, သးဒ်ပှၤကိးသးလၢမိၤဆိဖါတခိးလီၤ, သးဒိၣ်ဖုနဖါတံၢ်လံရၤဒ်ပှၤကိးဝဲ ဖါတံၢ်ဖါတၢ်ကွဲး, မိၤဆိဖါတၢ်ကွဲးမးတၢ်တဲအီၤ. တဘျီန့ၣ် အဝဲကိၢ်လီၤကးလီၤစူၤဝဲဖိသၣ်ခံဂၤန့ၣ်ဝံၤလီၤန့ၣ် တဘျီန့ၣ် ဃုပာ်ဝဲသ့ၣ်မုၢ်ဝၣ်ဘိန့ၣ်နၤ, ပှၤတုၤလၢကိၢ်လီၤပာ်ကးလီၤပာ်မၤပာ်အဲၣ်မူးမူးနီၢ်နီၢ်လီၤဒီး ကးဝဲဒီးတကးဝဲတၢ်ဘၣ်. တဘျီန့ၣ် တၢ်တဟါညါတမံၤန့ၣ် ကခးဆီခးတၢ်ဖိတၢ်လံၤလၢၤဘၣ်, ခီဒၣ်လၢတနၤ မုၢ်မ့ၢ်ဝါထီၣ်လီၤဒီး ကဖျိးယလီၤမးတၢ်န့ၣ်. တဘျီန့ၣ် မ့ၢ်ဘၣ်ဃးလၢ မိၤဆိဖါတၢ်ကွဲးန့ၣ် ဃုပာ်သ့ၣ်မုၢ်ဝၣ်ဘိန့ၣ် အဝဲမၤကဲဒီးမုၢ်ဖဲန့ၣ်တပူၤ မၤဝဲသ့ၣ်မုၢ်ခံ, ဒ်သိးသ့ၣ်ဖူလၢအဒိၣ်သ့ၣ်တဖၣ်န့ၣ် ဒ်သိးမ့ၣ်အူလၢမ့ၢ်လီၤပ့ၤနာ်က့သ့ၣ်ဒီး မ့ၣ်အူလၢအ့ၣ်မးန့ၣ် ကကဲဂီၤဒီးမး တဲအဖိစါန့ၣ်, မၤကဲလီၤဝဲဃဲ. တဘျီန့ၣ် အဝဲသ့ၣ်သ့ၣ်သၢဂၤလွံၢ်န့ၣ် ဟဲက့ၤထီၣ်ဝဲလၢသ့ၣ်ခံနၤ, ဟဲက့ၤထီၣ်တုၤလၢသ့ၣ်ခံဘျီဒီး ဆ့ၣ်နီၤတဲသကိးတၢ်နံၤနူနံၤနူအၢဒီး မ့ၢ်ဘၣ်ဃးလၢဖးဝံၤဒီး ဖးဒွဲၣ်ခံန့ၣ် တမ့ၢ်ဘၣ်တၢ်တဲအီၤဖါတံၢ်, ယဆိကမိၣ်သးဒီးသုက့ၤဖးယံာ်လံဒီး တၢ်သုကအိၣ်ခိးခးဒီးတၢ်ဖိတၢ်လံၤဒ်မ့ၢ်ဝဲလဲၣ်. ဖါတခိးတဲအိၣ်ခိးခးတၢ်ဖိတၢ်လံၤလၢဝဲလဲၣ် တၢ်တဲအီၤတံၢ်တဲ, ပၢ်ဖဲမဟါနၤကီးဒီး ပခးန့ၢ်ဝဲဖးဒိၣ်ဒီတဒုညါက့ၤ, အဃိန့ၣ်ဒီး ပကိၢ်လီၤကးလီၤတံၢ်တမီၢ်ဘၣ်ဒီး မုၢ်ဃ့ၢ်လီၤနၤဖးထီလီၤဧၢ, ပဆိကမိၣ်သးပမ့ၢ်က့ၤနာ်က့သ့ၣ် မုၢ်ကဟးန့ၢ်ဝဲလၢကျဲလီၤ. အဃိန့ၣ် ပဆိကမိၣ်သး ပကမံတၢၢ်ကဒီးတနၤမး, တဟဲက့ၤထီၣ်သၢခံတယံာ်ဒံးဒီး ထံၣ်သုက့ၤနဟဲဖျိးထီၣ်လီၤ တၢ်တဲအီၤ. တဘျီန့ၣ် တဖၠၣ်ဖိန့ၣ်မုၢ်ဟါလီၤတၢၤ, မုၢ်ဟါလီၤတၢၤန့ၣ် တၢ်ဖိတၢ်လံၤကိးသီၣ်ရ့ ရ့ ရ့, ဝဲမ့ၢ်ဘၣ်ဃးလၢဖးဝံၤန့ၣ် တဲသကိးတၢ်လၢဖါတံၢ်ခံဂၤန့ၣ် မိၢ်ယဲနၤဧၢ, ကဲတၢ်တဲအီၤတံၢ်, ပအိၣ်တၢ်လၢသ့ၣ်ခံဒ်သိးသိးယၤဒ်ဘၣ်ကပ့ၣ်ဒီးယၤတၢ်ပှၤကညီတၢ်အဂၤအါယၤယဲ ဖါတံၢ်ဖါတကိးတၢ်တဲအီၤဘၣ်နီတမံၤ အဝဲဒၣ်ပတၢ်ဒုးပတၢ်ထုးတအိၣ်ဘၣ်, အိၣ်ဒၣ်လွံၢ်ဂၤခီဖျိလၢပမ့ၢ်တမ့ၢ်လၢပအိၣ်တဝီတဖျၢၣ်ဃီယဲဒီး ပဟဲတိၢ်လိာ်သးကဲန့ၣ်တၢ်လီၤ. ဘၣ်မနုၤဃိလဲၣ် လၢညါဘိးလၢထံကျိနၢ်ပၤထံးလံန့ၣ်တကပၤန့ၣ်, ထံကျိဘီသိၣ်ကိးလံန့ၣ်တကပၤဒ်န့ၣ် လၢညါခီၣ်ထံးခီၣ်ဘိန့ၣ်, ပလဲၤခိးခးဝဲဒၣ်ဘီသိၣ်ဝံၤဒီး ပမၤသံဖဲန့ၣ်န့ၣ်တဒု, ပလၢန့ၣ်ယၤတဂၤ, နဖါတံၢ်ဖါတၢၢ်ကွဲၤတဂၤ, ဒီးနဖါတံၢ်လၢနဖါတံၢ်တၢ်ခံးဒီး နဖါတံၢ်မိၤဆိဖါဘီသိၣ်တဂၤ, တၢ်မၤဒီးမိၤဆိဖါဘီသိၣ်ဒီး ဖါတၢ်ခံးယဲန့ၣ် အဝဲသ့ၣ်ဒီးကဲဒၣ်တဝီသးပှၢ်လံန့ၣ် တဝီလံတဖျၢၣ် မိၤဆိဖါဘီသိၣ်န့ၣ်, မ့မ့ၢ်လၢပတဝီလၢန့ၣ် ကဲဒၣ်ဖါတၢ်ခံးန့ၣ် ကဲဒၣ်တဝီသးပှၢ် ထီၣ်ဒီးလၢအမံၤပှၢ်လီၤ. လၢတၢ်ဂ့ၢ်ဒ်န့ၣ်အဃိန့ၣ် ဆိကမိၣ်တဘၣ်တၢ်နီတမံၤဘၣ် တၢ်တဲအီၤဖိဒိၣ် ခဲန့ၣ်ကွၢ်သးမဲာ်သးကျံၤကျါ, ဝဲဘီဝဲဒၣ်မ့ၢ်ဘၣ်ဃးမိၤဆိဖါဘီသိၣ်သ့ၣ်မတၤလၢဂ့ၢ်ကျိၤသ့ၣ် နၢ်ဟူဘၣ်ဂ့ၢ်ကျိၤယမၢ်, ဝဲမ့ၢ်ပှၤသ့ၣ်တဖၣ်န့ၣ် တၢ်အူတၢ်ပီပှၤပှၤပှၤ, တၢ်အူတၢ်ပီမ့ၢ်အိၣ်ဒ်သိးအီၤဒ် ကဃုအီၣ်ဃးထီၣ်ကိးမုၢ်နံၤန့ၣ်ကွၢ်ဒီးဂ့ၤနၤ တၢ်တဲအီၤဖးဒိၣ်တဲဝဲဒၣ်, မ့မ့ၢ်လၢဖးဝံၤအီၤတၢ်တဲမ့ၢ်ဘၣ်ဖါတံၢ်, ပှၤကိးဒၣ်မိၤဆိဖါဘီသိၣ်, မိၤဆိဖါဘီသိၣ်ဒီး ပှၤကနၢ်ဟူလၢအမံၤလီၤနၤ တၢ်မၢကစၢ်ဒ်ထံၣ်ဘၣ်နီတဘျီယဘၣ်, အကတၢ်ယကတရွဲၣ်ဃီလၢနၤ မ့ၢ်ညါဘီၣ်နၤ မ့ၢ်ညါပှၢ်နၤလဲၣ်. မိၤဆိဖါဘီသိၣ်ဒီးကတရွဲၣ်ဃီဒ်သိးဖါတံၢ်လဲၣ်တၢ် ကွၢ်နသ့ၣ်အပုၢ်တဂၤဝဲၢ်တဂၤဒီး တၢ်မၢပကိးသးလၢဒိၣ်ဖုယဲန့ၣ်လီၤ. တၢ်မၢမိၤဆိဖါဘီသိၣ်န့ၣ် သးနၢ်ဟူလၢအဂ့ၢ်ဒီး ပှၤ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  မၤသံအဘီသိၣ်ဝံၤနၤက့ၤ တကုဖဲကီၢ်လါပူၤန့ၣ် ဟးဝးလၢလံ မၤသံအဝဲဒၣ်ဘၣ်ဃးလၢဘီသိၣ်ဝံၤနၤန့ၣ်, တဘျီန့ၣ်ဖါတခိးန့ၣ်န့ၣ် လဲၤနၢ်ဟူမတၤတဂၤတဲနၤလဲၣ် တၢ်တဲအီၤဖိဒိၣ်, ဟးမၤသံဘီသိၣ်န့ၣ် တကုစးဒးလံန့ၣ်, တသ့ၣ်ညါတဝဲဒၣ်, တၢ်မၢနၢ်ဟူဘၣ်တဲယဲန့ၣ် ပတဲပၠးဝဲက့ၤလီၤ. မ့ၢ်ဘၣ်ဃးလၢဖါတၢၢ်ကွဲးတၢ်တဲအီၤ မၤသံတကုစးဒးဒီးတကုစးဒး တၢ်တဲအီၤဖိဒိၣ်, ခံမံၤတမံၤန့ၣ် သုမ့ၢ်ဘၣ်သးမံန့ၣ်မံတံၢ်တဲ, ဖါတံၢ်န့ၣ်သ့ၣ်ကအိၣ်ခိးတၢ်တကၠိၢ်တလီၢ်ဒီး ဖါတံၢ်န့ၣ်သ့ၣ်ကမံလီၤ, မံထီၣ်ဂ့ၤမံထီၣ်ဘါက့ၤ, ဖဲမနၤကီးဘၣ်မနုၤဃိလဲၣ် မံတဘျဲဘၣ် မံထီၣ်ယၤခံဂၤန့ၣ်ဆိကမိၣ်, တဘျီန့ၣ်မ့ၢ်ဘၣ်ဃးလၢဖးဝံၤဒီးဖးဒွဲၣ်န့ၣ်, တီလီၤသးဒီးမံ, မံသးသီၣ်ကြီ ကြီကြီကြီနၤဧၢ, တဘျီန့ၣ်မ့ၢ်ဘၣ်ဃးလၢမိၤဆိဖါတခိးဒီးဖါတၢၢ်ကွဲးန့ၣ် ဆ့ၣ်နီၤတဲသကိးက့ၤတၢ်ဖဲနံၤနံၤနူၤနံၤနူၤ တၢ်ဖိတၢ်လံၤမ့ၢ်ဟဲနာ်က့ တမ့ၢ်လၢကခးဝဲလီၤဒၣ်လၢၤဘၣ်, ဘၣ်မနုၤလဲၣ် တၢ်ဖုတၢ်ညၣ်န့ၣ်အိၣ်ဘၣ်ဒီဒူၣ်ဒီထၢလံဒီး တဘျီန့ၣ် တၢ်တဲဝဲဒၣ်ဆ့ၣ်နီၤတဲသကိးဖၠါဘျီန့ၣ် ကဘၣ်လၢ 8 နၣ်ရံၣ်ဘျဲၣ်ဘျဲၣ်လၢတၢ်မံတၢ်ဂဲၤထီၣ်ဒီး တီလီၤသးဒီးမံဝဲလွံၢ်ဂၤလၢာ်န့ၣ်, အဝဲမံဒီးမံ, မံဒီးမံ, မံဒီးမံန့ၣ်, မံဒီးတၢ်န့ၣ် တၢ်တဲဝဲဒၣ်ပှဲၤနၣ်ရံၣ်ပှဲၤနၣ်ဖီလၢတယၤတဘၣ်လၢၤဘၣ်, တၢ်န့ၣ်ကဘီးထီၣ်လၢဖးဖီမုၢ်တကွၢ်မုၢ်က့ၤ ဖဲန့ၣ်ဒ်လါကပီၤလီၤဒ်လါကပီၤလီၤနၤဧၢ, ကၠိဖိန့ၣ် တၢ်ခီၣ်လီၢ်ဟဲသီၣ်ညါပြီပြး ပြီပြး, ဝါ, မိၤဆိဖါတၢၢ်ကွဲးန့ၣ် ဂဲၤထၢၣ်မးညါရီၤနၤဧၢ, နၢ်ဒ့က့ၤမးနၤ, ခွဲးတ့ၢ်အဒိၣ်ဖုတထံၣ်န့ၣ် ဒိၣ်ဖုန့ၣ်ဂဲၤထၢၣ်မးရီၤ, နလီၤဒိၣ်ဖု, ဝါ တၢ်ဟဲသီၣ်ခါ တၢ်ဟဲသီၣ်တခါ တၢ်ဟဲသီၣ် ကွၢ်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 , ကၠိဖိန့ၣ် တၢ်သီၣ်ညါပြီပြး ပြီပြးနၤဧၢ, တၢ်သီၣ်ထီၣ်ပြီပြး ပြီပြးဝံၤန့ၣ် တၢ်တဲလၢသ့ၣ်ခံဝၣ်ခံန့ၣ် သီၣ်လၢထိတၢ်ယိာ်ကလုၢ်နၤ, ကိးညါကိး ကိး ကိးတၢ်နၤ, ပှၤလၢန့ၣ်ခံဂၤန့ၣ် တၢ်တဲဝဲဒၣ် ဖါတံၢ်ကိးထီၣ် ဖိဒိၣ်ဖိဒိၣ် ဂဲၤထၢၣ်ဂဲၤထၢၣ်ဂဲၤထၢၣ်, ပှၤလၢန့ၣ်ခံဂၤန့ၣ်သ့ၣ်ပှၤဖျဲၣ်ပှၤဆါယံၤနၤ တၢ်တဲဝဲဒၣ်, လၢပှၤခွဲးတံၢ်တထံၣ်န့ၣ် ဂဲၤထၢၣ်မးရီၤနၤ, ဖျီၣ်တၢ်တဲအီၤ ဒိၣ်ဖျီၣ်, သီၣ်လၢထိၣ်ဝံထိၣ်နါကလုၢ်လဲၣ်တဲဝဲဒၣ်, ထိၣ်တၢ်ယိာ်ကလုၢ်မး, ကတဲာ်ကတီၤဘၣ်သုကျိချံပှၤသၣ်ထၢၣ်ဖိမၤဖိတၢ်တဲအီၤဖိဒိၣ်, တမံၤမံၤမ့ၢ်မ့ၢ်ဒီး တၢ်မ့ၢ်ကဲထီၣ်သးဒီး မ့ၢ်ခးဒီးခးတၢၢ်လိာ်သးတဝဲ, ပှၤကွၢ်လီၤဖဲသ့ၣ်ခီၣ်ထံးန့ၣ် မ့ၣ်အူလၢ်န့ၣ်ကဲဒ်နၤဧၢ, တဘျီန့ၣ် တၢ်တဲလၢ အယံၤန့ၣ် တၢ်တဲဝဲဒၣ် ကၠိဖိန့ၣ်သီၣ်ထီၣ်လၢဘီသိၣ်ကလုၢ်နၤ, ဝံၣ်သီၣ်ညါလီၤကအု လီၤကညီဖဲတၢ်လီၢ်ဖဲန့ၣ် တခွ့တခွါန့ၣ် ဆၣ်ဖိကီၢ်ဖိလၢအဂုၤအဂၤန့ၣ် မ့ၢ်ဘၣ်ဃးလၢတကံၤဖိဒွဲၣ်ဖိတၢ်ဖိလံၤဖိဃါလၢမုၢ်နၤခီကိးသ့ၣ်တဖၣ်န့ၣ်, ဘှ့ယုၢ်လၢနၤ တၢ်သီၣ်တၢ်တသဲ, သီၣ်ဖဲထိၣ်တၢ်ယိာ်တဘ့ၣ်န့ၣ်, သီၣ်ကိးပသူကိးပတီၤဖဲသ့ၣ်ခံဝၣ်ခံဖဲအဝဲသ့ၣ်န့ၣ် အိၣ်တခွ့တခွါန့ၣ်, ဝဲမ့မ့ၢ်လၢဖးဒိၣ်ဝဲဒီးဖးဝံၤန့ၣ် ခိးကဖီနးကဖီ ဆိၣ်ကံထီၣ်မတၤဒုးထီတၢ် လၢန့ၣ်ခံဂၤဒ်ကတဲာ်ကတီၤဘၣ်ကျိစဘၢၣ်စၢၤယလီၤ. တဘျီန့ၣ်ခိးကွၢ်လၢဃဲ, တကၠိဖိန့ၣ်လၢ အဝဲဒၣ်မိၤဆိဖါတၢၢ်ကွဲးန့ၣ် မဲာ်သၣ်ချံလဲၤကျဲဝဲလၢသ့ၣ်ဖးဒိၣ်တခိၣ်န့ၣ်ခီၣ်ထံးန့ၣ်, တၢ်ဖျါသူသူဝဲန့ၣ် ဟီညါမျိၤမျိၤမျိၤနၤ, ကွၢ်ဃဲဃဲ, ဘၣ်လၢဘီသိၣ်ဖးဒိၣ်ဒီးတပြံဘီသိၣ်ဘၣ် ကွဲးတ့ၢ်ဒီပုၢ်န့ၣ် ဒီပုၢ်ဒီပုၢ်, နကွၢ်လၢသ့ၣ်ဖးဒိၣ်တခိၣ်န့ၣ် ခီၣ်ထံးတဲဝဲ, အဝဲကွၢ် ကဲဃဲဒီး တ့ၢ်ဘီသိၣ်ဖးဒိၣ်န့ၣ် တပြံဘီသိၣ်ဖးဒိၣ်ဘၣ် ခံမဲာ်ဒ်တဖုၣ်ယံၤဘၣ်, ခံမဲာ်န့ၣ်မၤဟိဝဲပျဲပျီပျဲပျီ ဒ်သိးသၣ်မံညီၤကပီၤအီယုၢ်န့ၣ် ကၠိဖိန့ၣ် အတၢ်ကညီၤတၢ်ညီကရၢ ပှၤတၢ်ကညီၤလီၤန့ၣ် အတၢ်ဟဲဘူးဒီး ဘူးဒီးဘူးဒီး ပဲာ်ထံတုၤကွၢ်ကၠိဖျါဒီး လၢန့ၣ်ခံဂၤန့ၣ် တၢ်တဲဖုၣ်မၤဆၢဖုဒီး ကွၢ်လီၤဘီသိၣ်တဒုန့ၣ် တပြံဘီသိၣ်ယံၤဘၣ် တၢ်မုာ်လၢခံဂၤန့ၣ် တၢ်တဲဝဲဒၣ် ကဲဒၣ်ပှၤကညီလၢပကတဲမး တဒ်ပှဲၤတၢ်ယဲနၤဧၢ, ကွၢ်လီၤနာ်ကသ့ၣ်န့ၣ် ဘၣ်ဒီး မ့မ့ၢ်ဝဲဒၣ်အိၣ်ဒၣ်ခံဂၤဒီး မၤသးတၢ်ပျံၤတၢ်ဖုးဒိၣ်စဲး တၢ်မုာ်အိၣ်ဒၣ်မိၤဆိလၢခံဂၤလီၤဒီး မၤသးဝဲသုသ့ၣ်န့ၣ် သူၣ်ဒိၣ်သးဒိၣ်စဲးနၤဧၢ, ဖဲန့ၣ်ဒ်န့ၣ် တၢ်တဲဝဲဒၣ် မ့ၣ်အူလၢ်န့ၣ်ကဲဒံး ကွၢ်ဘီသိၣ်တဒုန့ၣ် အတၢ်ဖျါကရၢ ဒ်သိးတၢ်တပျံၤမ့ၣ်အူဖးဆါဝဲန့ၣ် အတၢ်ဟဲလီၤပြူပြူပြူဘိကတုၤဖဲသ့ၣ်ခီၣ်ထံးန့ၣ် အတၢ်ပတုာ်ပြူ ယီၤထီၣ်တကိးလၢတၢ်ဖီခိၣ်န့ၣ် ကွၢ်ထီၣ်ဝဲသ့ၣ်သ့ၣ်လွဲၢ်န့ၣ် ဝ့ၢ်ကိးပသူထီၣ်လၢကလုၢ်ဖးဒိၣ်န့ၣ် ကွၢ်ထီၣ်ဃ့နၤဧၢ, ယၤဖိန့ၣ်စိလီၤသးနၤ, စိလီၤသးန့ၣ် တၢ်တဲဝဲဒၣ် လၢကညီန့ၣ် ကျီပာ်အိၣ်ထီၣ်လံနၤ ကျီပာ်အိၣ်ထီၣ်ခဲန့ၣ် ခံထံၣ်န့ၣ် တမ့ၢ်လၢမိၤဆိဖါတခိၣ်ဒီး ဖါတၢၢ်ကွဲၤကျိပိၢ်ဒံးဘၣ်, လၢအဝဲဒၣ်ဖါဒွဲၣ်ဒီးဖါဝံၤန့ၣ် ကျိပိၢ်ထီၣ်နၤဧၢ, ကျိပိၢ်န့ၣ် တၢ်တဲမ့ၢ်ခးဝဲဘၣ် တဘၣ်တယၤတဘၣ်နၤ, ဘီသိၣ်ဒုန့ၣ် တၢ်လီၤတဲာ်တၢ်ဘၣ်ဧၢ, ဘၣ်န့ၣ် ပှၤကိးပသူအကလုၢ်ဖးဒိၣ်န့ၣ် ကဟဲညိတဖိထီၣ်ဒီးန့ၣ် လၢန့ၣ်မိၤဆိဖါတၢၢ်ကွဲၤဒီး ဖါတခိၣ်န့ၣ် ကျိပာ်အိၣ်လံနၤ ကျိပာ်အိၣ်ဒီးဝံၤန့ၣ် လီၤတဲာ်ဒီးပကျါန့ၣ် ဝ့ၢ်ကိးပသူနၤ, ကိးပသူန့ၣ် ဘၣ်ဒီးတမ့ၢ်လၢလိၤဆါယီၢ်ဆါလၢဘၣ်ဒိဘၣ်ထံးလၢအဂုၤအဂၤတအိၣ်ဘၣ်, ဘၣ်ဒီးကပှံဒီးတၢ်နၤ ဘီသိၣ်တဒုန့ၣ် ခံဂၤသၢဂၤန့ၣ် တဲယီၤဒီးကျိချံန့ၣ် ကွၢ်တ့ၢ်လီၤဝဲဝံၤန့ၣ် ပှၤခိးကွၢ်ဆၢဘၣ်ဆၢ တၢ်တဲအဖိဒိၣ် မ့ၢ်ကဲထီၣ်တဖိမးခးတၢ်ဒ်တဲ လၢန့ၣ်ခံဂၤန့ၣ်ကသ့ၣ်ဒီး တုၤလၢခးပာ်အိၣ်ဒီးဖဲန့ၣ် ကျိခံထံၣ်လီၤဒီး ပှၤသူၣ်ဟဲက့ၤကလၢၤထီၣ်သးက့ၤကလၢၤဒၣ်ဝဲ, ပှၤခံဂၤန့ၣ်ဒီး ပျံၤဒ်ပျံၤယဲနၤဧၢ, တၢ်မၤပျီၣ်ဒ်ပျီၣ်တကၠိၣ်ယဲနၤတၢ်န့ၣ်, ပှၤဘီသိၣ်ဖးတ့ၢ်ဒ်န့ၣ် ကွၢ်တၢ်န့ၣ် ကညီဒီးကလုၢ်ဖးဒိၣ်န့ၣ် လၢတၢ်ဖးဖီန့ၣ် ဒီးထိၣ်ယိာ်ထိၣ်ဖျဲးသ့ၣ်န့ၣ် ကထိၣ်တၢ်ယိာ်န့ၣ် ကိးပသူကိးပတီၤနၤ, ယၤပူၤန့ၣ် ဘီသိၣ်ဖးဒိၣ်ဒ်န့ၣ် တဲဝဲစးတရံးဝဲအဝဲသ့ၣ်သ့ၣ်န့ၣ် ယၤဟီ ယၤဟီ ယၤဟီဒီးကညီဖျါနၤဧၢ, ဝါ စးတရံးခံဝီဝီသၢဝီဝီန့ၣ် စိလီၤသးန့ၣ် ကဟဲညိန့ၣ် ကျိပာ်အိၣ်ဒီးလံနၤ ကျိပာ်အိၣ်ဒီးဆဲးတဲာ်န့ၣ် တၢ်တဲဝဲဒၣ်, လွဲၢ်န့ၣ် တၢ်တဲဝဲဒၣ်တံၤလီၤတခါ, တံၤလီၤတခါ, တံၤလီၤတခါနၤဧၢ, ဝါတၢ်တဲဝဲဘီသိၣ်ဒ်န့ၣ် တၢ်တပျံၤတၢ်ဘၣ် တၢ်တပျံၤတၢ်ဘၣ်နၤဧၢ, ဘၣ်တပၢၢ်ပၢၢ်န့ၣ် အဝဲဒိးလီၤန့ၢ်ပှၤညီန့ၣ် မၢပှၤခးအီၤလံတက့ၢ်, ပှၤခးန့ၣ် အဘၣ်ဒုးဘၣ်လံနၤဧၢ, အတၢ်တဘၣ်ဆၢနီတမံၤနၤတဲဝဲဒၣ်, ဝါဖးန့ၣ် ပှၤခးဒီးကျိချံအထံၣ်အပှဲၤန့ၣ် ဘၣ်ဝဲဒ်သ့ဝဲလဲၣ်ဒီး မိၤဆိသ့ၣ်တဖၣ်န့ၣ် တၢ်ပှၤစုဒုပှၤစုဖးဘျၢညါယံၤဒီး ခးတပျၢၤဝဲန့ၣ်ကျိချံန့ၣ် ပှၤကျိပျီကိၢ်သွးမးယံၤဒီး အတဘၣ်နီတမံၤဘၣ်နၤဧၢ, ကၠိဖိန့ၣ် တၢ်ဒီးဖါတခိၣ်န့ၣ် ကိးပသူထီၣ်ဝဲဒၣ်လၢအကလုၢ်ဖးဒိၣ်န့ၣ် ကိးဃီဖါတၢၢ်ကွဲၤန့ၣ်နၤဧၢ, အိၣ်ဒုးအိၣ်ဘူးဘူးလီၤ တၢ်မၤတဲအကလုၢ်သီၣ်ဖးဒိၣ်ညါ, လၢန့ၣ်တဒုန့ၣ် အိၣ်ထီၣ်က့ၤစိလိာ်သးလၢကညီသးယံၤလဲၣ်, ဖါတခိၣ်န့ၣ် ကလုၢ်သီၣ်လံဝဲဒၣ်ဖု ယဲ မ့ၢ်ဘၣ်ဃးလၢညါကျိချံတၢ်အူတၢ်ပီလၢမိၤဆိဖါဘီသိၣ်ဟ့ၣ်လီၤနၤန့ၣ် မ့ၢ်အိၣ်ထီၣ်ဖျၢၣ်ဖျၢၣ်ဒၣ်, မ့ၢ်အိၣ်တၢ်န့ၣ် ကွဲးဃီမၤလၢဖျၢၣ်ခံဖျၢၣ်တဝဲ, တဲကတၢၢ်လီၤန့ၣ် တၢ်တဲဘီသိၣ်တဒုန့ၣ်န့ၣ် အတၢ်လီၤဃာ်မးလၢအတၢ်နၢ်ပၢၢ်ပှၤကညီကျိာ်နၤဧၢ, ပှၤဘျီန့ၣ် အဝဲစိလိာ်သးဝံၤကညီဒီး နၢ်ဟူလၢပှၤကလုၢ်သီၣ်လီၤန့ၣ် ဖါပျၢၢ်ဂဲၤဆၢထၢၣ်ဒၣ်ရီၤ, ကညီဒၣ်ကလုၢ်ဖးဒိၣ်န့ၣ် တၢ်တဲဒၣ်က့ၤဃၣ်လီၢ်ခံန့ၣ် ကွၢ်လီၢ်ခံန့ၣ် ဘျးဘျးကၠိဖိန့ၣ် ညိထီၣ်ဖဲတပီၤကျါတၢ်ကဲကျါန့ၣ် လီၤမၢ်ဝဲဆိအံၤဒီး ဝဲလၢတပီၤခွါလၢန့ၣ်ခံဂၤဒီး ဖါဒွဲၣ်ဒီးဖါဝံၤန့ၣ် ဝဲကၠီၣ်ထံသးန့ၣ် ဖျီထီၣ်တဲဖါတံၢ်, ဘီသိၣ်တဒုဘျီ, မ့ၢ်ဘၣ်ဃးလၢဖါတခိၣ်တၢ်တဲ, ဘီသိၣ်တဒုဘၣ်ဒီး ဘီသိၣ်ဝံနါဒုးလီၤတံၢ်လံနၤ, တၢ်ဘီသိၣ်ဝံနါလီၤတံၢ်လံဝဲ, ဖါဝံၤဒီးဖါဒွဲၣ်တၢ်တဲအီၤဒီး လဲၤသ့ၣ်ညါလီၤတံၢ်ယလဲၣ် တၢ်တဲအီၤဖါတံၢ် လၢဘီသိၣ်ဝံနါန့ၣ်, ဘီသိၣ်နဝံနါဝဲသ့, နကွၢ်မး, သးဃဲဒီးဘီသိၣ်, သးဃဲဒၣ်ကျိချံတၢ်အူတၢ်ပီလၢဒိၣ်ဖုဖါတၢၢ်, သးဒိၣ်ဖုဖါတၢၢ်ကွဲးအီၤန့ၣ် ဖါတံၢ်ဖါတၢၢ်ကွဲးအီၤန့ၣ်, သးယဲဒီးမိၤဆိဖါဘီသိၣ် အကျိချံတၢ်အူတၢ်ပီလီၤ လၢတၢ်ဖးလၢ်တဒုန့ၣ် တၢ်တဘျီဃီလီၤနထံၣ်ဧါ, မ့တမ့ၢ်ဒ်သိးဘီသိၣ်ဝံနါဘၣ်ဒီး မ့ၢ်လၢကနၣ်အီၤညီကျိာ်ကပၢဝဲလဲၣ်, ဘီသိၣ်ဝံနါလီၤတံၢ်လံတဝဲ, မ့ၢ်ဘၣ်ဃးလၢဖါတၢၢ်ကွဲးန့ၣ် ဆိကမိၣ်တၢ်ဃဲဃဲ, တၢ်တဲဒီပုၢ်, ဘီသိၣ်ဝံနါဒုးလီၤ ဘီသိၣ်ဝံနါလီၤတံၢ်လံတဝဲဒၣ် ကွၢ်မုၢ်နယဲဒီးမိၤဆိဖါဘီသိၣ်အမံၤဒီး ဝဲတၢ်တဘျီဃီလီၤဒီး အမ့ၢ်သ့ၣ်ညါကဲ ခးလဲၤကျိချံဝဲလဲၣ်, ယဲဒီးဆိလၢမိၤဆိဖါဘီသိၣ်အမံၤ, ဃ့ကျိချံတၢ်အူတၢ်ပီန့ၣ်ဒ်ဘၣ်ဒီး တၢ်တဒုဒ်စံၣ်ဖးယံာ်လံ, ပှၤ, ဒ်န့ၣ်ခံဂၤန့ၣ် တၢ်ဖိသၣ်ဂၤန့ၣ်ကွၢ်, ဘၣ်ဒီးမိၤဆိဖါဘီသိၣ်န့ၣ် ဘၣ်ဒီးတၢ်အူတၢ်ပီကဆူၣ်ဃာ်ဃ့အသးနၤ, ပၢၢ်တုၤလၢ ဘီသိၣ်ဝံနါမးတၢ်ကၠီဝဲန့ၣ်ဒီး, ဖါတံၢ် မ့ၢ်မၤက့ၤလီၤဒၣ်အံၤဟါ လိၣ်မၤစိးလိၣ်မၤစဲးနီတမံၤဝဲတၢ်တဲအီၤဖိဒိၣ်, တၢ်မုာ်သုမံဘၣ်သးမံန့ၣ် သုမံတခီတဝဲဒၣ်, ဖါတံၢ်လၢခံဂၤဒီးမံတန့ၢ်လၢၤဘၣ် ကခိးကွၢ်ကၠိဘၣ်ကၠီဒၣ်ယဲနၤဝါ, ပတုၤလၢမုၢ်မ့ၢ်ဝါထီၣ်မးဒီး ပကရဲၣ်ကျဲၤက့ၤလၢသီတမီၤတီၢ်ဒီး တဘျီန့ၣ်လၢန့ၣ်ခံဂၤဒီးမံဒီးမံတန့ၢ်လၢၤက့ဘၣ်, ဘၣ်မနုၤဃိလဲၣ် တထံၣ်ဘၣ်ဘီသိၣ်ဝံၤနီၤနီၤတဘျီဘျီ ဘၣ်ကွၢ်ဆၢၣ်မဲာ်ဒီးဘီသိၣ်ဒီးတအိၣ်နီတဘျီဘျီ, အံၤတၢ်တနၤညါဒီး ပှၤခးကျီဒီးပှၤပီၣ်ထီၣ်ဒီး တစှၤဝီဒီး သူၣ်ပိၢ်သးဝးမံက့ၤတန့ၢ်လၢၤနၤ စိဒီးဘၣ်ဒံးဘျီန့ၣ်ဆံ နီၢ်တဲသကိးဒီးဖါတံၢ်ခံဂၤန့ၣ် ဖါတံၢ်ဖးတခိၣ်ဒီးဖါတံၢ် အဝဲဒၣ်ဖးတၢၢ်ကွဲၤန့ၣ်နၤ, လွံၢ်ဂၤန့ၣ်ဆံ နီၢ်တဲသကိးတၢ်နံၤနူ နံၤနူနံၤနူ တၢ်ဆၢကတီၢ်ဒ်လဲၣ်တရံးအသး တနၣ်ရံၣ်ဘၣ်တနၣ်ရံၣ် တနၣ်ရံၣ်ဘၣ်တနၣ်ရံၣ်နၤ, ပတုၤလၢဂီၤခီတနၣ်ရံၣ်ခံနၣ်ရံၣ်န့ၣ် အမ့ၣ်အူန့ၣ်လီၤ ယၤကွံာ်န့ၣ်သီၣ်က့ၤဝဲလၢ ကဲလၢမ့ၣ်အူအ့ၣ်ဂီၤ ဂီၤဖဲတဲဖၢမုၢ်န့ၣ်လၢ ယထွံၣ်အူယူၤထီၣ်နၤ ဝဲထွံၣ်အူယူၤန့ၣ် ထွံၣ်မံၤသ့ၣ်န့ၣ် တၢ်မီၤဖဲတၢ်အူယူၤဖဲယါနၤဧၢ, ကဲန့ၣ်ဖၠၣ်ဖိန့ၣ် ဘီသိၣ်ကလုၢ်န့ၣ်သီၣ်ထီၣ်ဒီးလံ, ဘီသိၣ်ကလုၢ်န့ၣ်သီၣ်ထီၣ်လၢကလုၢ်ဖးဒိၣ်န့ၣ် ထွံၣ်မံၤကလုၢ်န့ၣ်လီၤမၢ်အိၣ်ဘှံးမးညါပြၢ်နၤ, ထိၣ်တၢ်ယူၤတဘ့ၣ်န့ၣ် တထံၣ်လၢၤယဲဘၣ်, ဘၣ်ဒီးဖဲဘီသိၣ်ဝံၤနါက့ၤတၢၤထီၣ်လီၢ်ခံန့ၣ် အဝဲယူၤယဲလၢယံၤလီၤဘၣ်ဒီး တဟဲလီၤမၤစိးဝါညီလၢၤယဲဘၣ်, မ့ၢ်မၤစိးဘၣ်ဒီးဝဲကခးယဲနၤဧၢ တဘျီန့ၣ် ကနၣ်ဘီသိၣ်တကလုာ်န့ၣ် တၢ်အိၣ်ဒံးဖဲတၢ်လီၢ်ဖဲန့ၣ်တခွ့တခွါဒီးမ့ၢ် တမ့ၢ်က့ၤလၢပှၢ်ယီၤပူၤဒံးဘၣ်, ကဲတၢ်တဲအဖိဒိၣ် လၢခံလၢလာ်ဒီး ဒ်သိးဖါတံၢ်တဲပာ်နသုနီၢ်သိန့ၣ်, အံၤဖဲမုၢ်ဘၣ်လီၤဒီး သုမ့ၢ်က့ၤယီၤဒၣ်ထိးမံၤခံဒ်န့ၣ်အကၠိၣ်ဒီး နၢလၢထိးမံၤအကၠိၣ်ဒီး ဘၣ်သ့ၣ်သ့ၣ်ဒီး သုတၢ်မၤဝံၤတကဲလံဘၣ်, ဂ့ၤလၢသုနၢ်ပူၤအိၣ်ဒံး တၢ်တဲသုနၢ်ပူၤမ့ၢ်ထွံၣ်သံ တၢ်တဲအဖိဒိၣ် ဖးဒွဲၣ်ဒီးဖးဝံၤညါကွၢ်သးမဲာ်သၣ်ဃဲဃဲအုဒီး တၢ်တဲအဖါတံၢ်တၢ်ဘျုးလီၤတဝဲဒၣ်, ပှၤမ့တမ့ၢ်အီၤဒံးဝဲဒၣ် ဘၣ်မနုၤဃိလဲၣ် တၢ်ပညၣ်ဖီၣ်ဒံး တၢ်တဲအဖါတံၢ်, ပတၢ်လဲၤခီဖျိတအိၣ်ဒ်သိးနသုဘၣ် တၢ်ပဆိကမိၣ်သးလၢ မုၢ်ဒံးမုၢ်ဒံးဖးထီဖိန့ၣ်မး ဆိကမိၣ်သးပက့ၤကရီမနၤကရီဒီး မ့ၢ်တလၢတၢ်ကဘ့ၣ်တၢ်လီၢ်ဖဲတခွ့တခွါဒီး ကကဲဒိၣ်တကဲးယဲန့ၣ်မး, တၢ်မ့ၢ်တၢ်ဘျုးလီၤ တၢ်တဲအဖါတံၢ် လၢသုကွဲအိၣ်တ့ၢ်ဘၣ်, မ့တမ့ၢ်အီၤဒံးပက့ၤတၢ်ဟီတဝဲဒၣ်ပတကျၢၤဘၣ်ယဲ ဖးတကိးတၢ်တဲအီၤဘီၣ်နီတမံၤအီၤတၢ်နီတမံၤအီၤဖိဒိၣ်, လၢခံလၢလာ်န့ၣ် သုကဘၣ်ပာ်သူၣ်ပာ်သးတဝဲဒၣ်, တၢ်နအိၣ်လၢသ့ၣ်ခံဝၣ်ခံဒီး တၢ်ဒွးတၢ်မုၢ်လၢ်မ့ၢ်တအိၣ်ဘၣ်ဆၣ်သနာ်က့န့ၣ် ကိၣ်ညါဒိၣ်န့ၣ် သုဟးလၢခ့ပူၤလၢပှၢ်ပူၤ, သုမ့မ့ၢ်လၢမုၢ်ဆါခီတဘၣ်နီတမံၤဘၣ်မး တၢ်မ့ၢ်လၢမုၢ်နၤတၢ်ခံးတၢ်ဘၣ်မနုၤဃိလဲၣ်, နကက့ၤတဖျၢၣ်ဖိဒီးမုၢ်ဟါတၢ်အံၤလီၤဒီး တဲသကိးက့ၤတၢ်နံၤနူၤ နံၤနူၤပၢၢ်တုၤလၢမုၢ်ဝါထီၣ်နၤ, မုၢ်ဝါထီၣ်သူလ့ၤသူလ့ၤလီၤဒီး ဝါ မ့ၢ်ဘၣ်ဃးလၢဖးဝံၤလၢဖးတၢၢ်ကွဲးဖျီၣ်တဝဲဖါတံၢ်, က့ၤလီၤကီၢ်လီၤဒ့ဒ့ဧါ, အိၣ်ခိးအိၣ်ခိးတၢ်တဲအီၤဖိဒိၣ်, တၢ်လၢမိၤဆိတၢ်သိၣ်တၢ်သီအံၤန့ၣ် မ့မ့ၢ်ဒ်သိးလၢပှၢ်မုၢ်ဆ့ၣ်မုၢ်ဂီၤတဘၣ်တၢ်နီတမံၤန့ၣ် က့ၤလီၤသ့လီၤ, ဒ်သိးပှၢ်လၢတၢ်လီၢ်လၢအဆူၣ် ခံမံၤတမံၤတိၢ်ဒီးဘီသိၣ်ဝံၤနါဖဲမနၤကီၢ်လီၤဒီး တၢ်သ့ၣ်တဖၣ်န့ၣ် တၢ်ဘၣ်ခိးတုၤလၢမုၢ်ဟဲထီၣ်လၢကစၢၢ်ချၢမးဒံးဒီး မုၢ်ဝါထီၣ်မ့ၢ်တၢ်မးလီၤ, အိၣ်ခိးန့ၣ်တဲသကိးတၢ်နံၤနူၤနံၤနူၤပၢၢ်တုၤလၢမုၢ်ဟဲထီၣ်လၢကစၢၢ်ချၢလီၤဒီး ပှၤကဲကံၣ်လီၤခီကံၣ်လီၤခီတၢ်တဲအီၤဖိဒိၣ်, တဘျီန့ၣ် အဝဲသ့ၣ်သ့ၣ်သၢန့ၣ် လွံၢ်န့ၣ် ကံၣ်လီၤကံၣ်လီၤတုၤဖဲသ့ၣ်ခီၣ်ထံးလီၤဒီး မၤကဲထီၣ်က့ၤအမ့ၣ်အူတပိာ်, ပှၤမ့ၢ်ဘၣ်ဃးလၢန့ၣ် ခံဂၤဒီးအထိးမံၤဒီး တဂၤတပုၢ်ယံၤလီၤနၤဧၢ ထိးမံၤညၣ်န့ၣ်, လၢမိၤဆိဖးတခိၣ်ဒီး မိၤဆိဖးတၢၢ်ကွဲးန့ၣ်သ့ၣ်ဒီး ပှၤမၤပာ်ဝဲတပုၢ်ပုၢ်လၢပုၢ်အါယၤယံၤလီၤခံဂၤန့ၣ်, မနၤကီၢ်ဒီးခးန့ၢ်မနၤလဲၣ်မနၤလီၤဒီးတတဲဝဲယဲဘၣ်, တဲလၢတၢ်န့ၣ်ဖးဒိၣ်ဒီတဒုညါ တဘျီန့ၣ် တၢ်တဲဖဲန့ၣ်လွံၢ်န့ၣ် တၢ်တဲနၤကၣ်ဝဲဖဲန့ၣ် ကဘ့ ကဘ့ ကဘ့, ကံၣ်တီၤဘၣ်လၢအံသၣ်ဖဲန့ၣ် ကံၣ်ဘၣ်ဝဲဖဲမနၤကီၢ်ဒီး မုၢ်မုၢ်နီၢ်နီၢ်လၢလၢပှဲၤပှဲၤလီၤ. အဝဲကၣ် ကၣ်ဝဲကဘ့ ကဘ့ ကဘ့န့ၣ် တၢ်လီၤဘဲလီၤဒီး ကၣ်မံဖဲပူၤလိၣ်ပူၤလိၣ်လၢအီၣ်သကိးဝဲတ့နံၤတ့ယဲန့ၣ်, ပတုၤလၢမုၢ်ထီၣ်တုၤလၢနၣ်ရံၣ် 10 ဘျီန့ၣ် ကၣ်ဝဲဝံၤလၢ ကၣ်ဝဲဝံၤလၢန့ၣ် က့ၤဘိၣ်ထီၣ်ဒီးလံ ဘိၣ်ထီၣ်လၢယၤဒုၣ်လၢယၤပျိလၢဝံၤလီၤဒီး ကဲတၢ်တဲအီၤဖိဒိၣ်, ဖျီတခီတၢ်တဲအီၤ, တဘျီန့ၣ် အဝဲသ့ၣ်သၢဂၤလွံၢ်န့ၣ် ထွဲဒီး ခီဒီးဟဲက့ၤနၤ ဟဲက့ၤဒီးဟဲက့ၤ ဟဲက့ၤဟဲက့ၤတုၤဖဲကျဲဆဲးဖးဒ့လီၤ ကဲတၢ်တဲအီၤဖိဒိၣ်, နသုဒူသုတဝီန့ၣ် ကျဲလၢတဘိမ့ၢ်ဧါ, လၢတဘိ နမ့ၢ်တၢ်တဲအီၤဖါတံၢ်, အိၣ်ဒၣ်ပကျဲန့ၣ်လၢတဘိတၢ်တဲအီၤ တၢ်ပအိၣ်တၢ်တဝီလၢတဝီဖးဒိၣ်လၢတဝီလီၢ်လံၤန့ၣ်တပာ်အီၤ နဲနအိၣ်တဝီသီနဘၣ်က့ၤလၢတပာ်တၢ်တဲအီၤ တၢ်တဲအီၤဖါတံၢ်ဧၢ တၢ်ဘျုးတၢ်ဖှိၣ်လီၤ တၢ်တဲအီၤလၢသုဃီန့ၣ် မ့တမ့ၢ်သုဃီဒီးပသံ တၢ်ဘျုးလီၤနီၤ, ဘၣ်နီတမံၤဒီးဘၣ်နီတမံၤ တၢ်တဲအီၤဖါဖိဒိၣ်, ဒ်လဲၣ်ဒ်လဲၣ်သုက့ၤမ့ၢ်တုၤလၢသုဒူသုတဝီဒီး တဲကျၢက့ၤသူၣ်က့သးပှၢ်ယနၢ်ဟူ တၢ်ဂ့ၢ်တၢ်ကျိၤကဲထီၣ်သးန့ၣ်, တဝဲ တဲကတၢၢ်ဒီး မိၤဆိဖါတၢၢ်ကွဲးဒီး မိၤဆိဖါတကိးန့ၣ် ဃၣ်အသးဒီးဟဲက့ၤနၤ, မ့မ့ၢ်လၢပကတဲမး လၢန့ၣ်ခံဂၤဒ်န့ၣ် ဖါဒွဲၣ်ဒီးဖါဝံၤန့ၣ် ကွၢ်တဖျၢၣ်ဝဲဒီး ကဲခွါဖျီတခီတဝဲဒၣ်, ပှၤက့ၤန့ၣ်သူၣ်ဖှံသးဖှံမး မၤခီဖျဲၣ်မး ထွဲဒီးခီဒီးဟဲက့ၤဝဲဒၣ်န့ၣ်လီၤ. ကဲ ဒီပုၢ်ဒီဝဲၢ်သ့ၣ် ဘၣ်ဃးဒီးလၢမိၤဆိဖါဘီသိၣ် မိၤဆိဖါဘီသိၣ်နီၤနီၤ, တၢ်တဆံယဲၢ်ကူးတကူးဒီး ပကမၤပတုာ်ဖဲတစဲးဖိဒီး မ့ၢ်ဘၣ်ဃးလၢမိၤဆိဖါဘီသိၣ်ဒီး ဘူးထီၣ်ဘူးလီၤလၢကကတၢၢ်လံ, မ့ၢ်ကအိၣ်တီၢ်က့ၤအသၢကူးလွံၢ်ကူးအယဲၢ်ကူးဒီးတံာ်အတဘၣ်ဘၣ်နီၤနီၤ, အဃိန့ၣ်ဒီး ပှၤကညီလၢကနၣ်ဝဲမ့ၢ်မုာ် မ့ၢ်ဘၣ်သးဟ့ၣ်ဂံၢ်ဟ့ၣ်ဘါဒီး လၢတၢ်ဂ့ၤတၢ်ဝါဒုးလီၤတိၢ်လီၤဆီတအိၣ်ဘၣ်, အိၣ်ဒၣ်စုမုၢ်ကျၢၢ် တဂၤတလဲၣ် တဂၤတဖျၢၣ် တဂၤတလိၣ် တဂၤတဒုဘျီနီၤ. တၢ်မၤမ့ၢ်ဘၣ်ဃးပှၤကညီဟဲကနၣ်တၢ်သီ ကနၣ်မ့ၢ်မုာ် မ့ၢ်ဘၣ်သးကနၣ်အါထီၣ်ဒ်န့ၣ် သုသးပ့ၤနီၣ် subscribe တဂ့ၤနၤနီၤ. Subscribe မ့ၢ်ဝံၤနာ်က့သ့ၣ်အံၤန့ၣ် သုကဘၣ်မၤဒွဲလဲလၢအကတၢၢ်တခါန့ၣ် အဖီခိၣ်ကတၢၢ်တခါန့ၣ် သုမၤလၢန့ၣ်မ့ၢ်ဝံၤမးဒီး တၢ်လၢပျၢၤသီသ့ၣ်မ့ၢ်ဂ့ၤ, တၢ်ဂီၤမူသ့ၣ်မတၤသ့ၣ်မ့ၢ်ဂ့ၤန့ၣ် မ့ၢ်လီၤန့ၣ် ကပၢၢ်ထီၣ်တဘျီဃီလီၤ. သုမ့ၢ်တမၤလၢဒွဲလဲ သုမ့ၢ်ပာ်လၢတၢ်တခါန့ၣ်ဘၣ်ဒီး အဝဲတဖျါန့ၢ်သုဘၣ်နီၤ. အဃိန့ၣ်ဒီး ဒ်လဲၣ်ဂ့ၤန့ၣ် တၢ်ဘျုးတၢ်ဖှိၣ်ဒိၣ်မးလၢသုဟ့ၣ်သုဂံၢ်ဟ့ၣ်ဘါယၤ. အဃိန့ၣ် ပတၢ်ဆၢကတီၢ်ဒုးလၢာ်လံ, ပကမၤပတုာ်ဆိဘၣ်ယပှဲၤပှဲၤလီၤ. မ်သုကမၤန့ၢ်အီၤကဲ ပူၤဒုၣ်ပူၤဒါ မ်ယွၤဆိၣ်ဂ့ၤန့ၢ်သုကိးဂၤဒဲးလီၤ. တၢ်ဘျုးလီၤ.